ဖဲပဟံၣ်ဖိဃီဖိအပူၤလီၤ. အဃိန့ၣ် တဟါညါအံၤ အဝဲဒၣ်လၢပကတဲသကိးန့ၣ် အလံာ်တခါအံၤန့ၣ် အဝဲဒၣ်ယဟံးန့ၢ်အီၤ လၢကလံးဝါကျိာ်အ version စ့ၢ်ကီးအိၣ်ဝဲဒၣ်လီၤ. ကွဲးဝဲဒၣ်လၢ I am a church member, အဝဲဒၣ်ယမ့ၢ်ဝဲဒၣ်တၢ်အိၣ်ဖှိၣ်ဖိန့ၣ်လီၤ. လံာ်မၤတၢ်အဆၢဒိၣ် 2 အဆၢဖိ 47 န့ၣ်တဲဒၣ်, ဒီးပှၤတုၤလၢတၢ်အုၣ်က့ၤခီၣ်က့ၤအီၤတဖၣ်န့ၣ် ယွၤပာ်ဖှိၣ်က့ၤဝဲလၢတၢ်အိၣ်ဖှိၣ်အပူၤ သ့သ့တနံၤလီၤ. ပမ့ၢ်ကွၢ်ဖဲလံာ်မၤတၢ်အပူၤန့ၣ် တၢ်စံၣ်တဲၤတဲလီၤဝဲဒၣ်တၢ်သးခုကစီၣ်ဝံၤဒီး မ့ၢ်ဒ်လဲၣ်, ပှၤလၢအန့ၢ်ဘၣ်တၢ်အုၣ်က့ၤခီၣ်က့ၤသ့ၣ်တဖၣ်န့ၣ် တၢ်ပာ်ဖှိၣ်အီၤလၢတၢ်အိၣ်ဖှိၣ်အပူၤ, လၢခရံာ်အတၢ်အိၣ်ဖှိၣ်အပူၤ, တုၤမ့ၢ်ပှၤပာ်ဖှိၣ်တၢ်အါထီၣ်အါထီၣ်အါထီၣ်န့ၣ် တၢ်မၤသးဒ်လဲၣ်. တၢ်ဂ့ၢ်ဟဲအိၣ်ထီၣ်အါမံၤလီၤမ့ၢ်ဧါ. တၢ်ဂ့ၢ်အိၣ်ထီၣ်အါမံၤလီၤ. တၢ်ကီတၢ်ခဲအိၣ်ထီၣ်ဝဲတဆီဘၣ်တဆီ. အဃိန့ၣ် ဒ်သိးဒီးကဘၣ်လီၢ်ဘၣ်စးအဂီၢ်န့ၣ်, တၢ်လၢယကတဲပကဟ့ၣ်ခီဟ့ၣ်နီၤ, တမ့ၢ်လၢပသိၣ်လိဘၣ် ပဟ့ၣ်ခီဟ့ၣ်နီၤလိာ်သး, ဒီးပတဲသကိးအီၤ, ပကမၤတၢ်လၢ practical, အဝဲဒၣ်လၢတၢ်ဂ့ၢ်ဖိဃုထံၣ်, လၢတၢ်အိၣ်ဖှိၣ်ပူၤန့ၣ် ပမ့ၢ်တၢ်အိၣ်ဖှိၣ်ဖိနီၤ. ခီပညီပကဲသရၣ်သ့ၣ်ဂ့ၤ ပမ့ၢ်ဝဲဒၣ်တၢ်အိၣ်ဖှိၣ်ဖိ, ပကဲသဲးထီၣ်သ့ၣ်ဂ့ၤ တၢ်အိၣ်ဖှိၣ်ဖိ, ပကဲတၢ်အိၣ်ဖှိၣ်ဖိသ့ၣ်မ့ၢ်ဝဲဒၣ်တၢ်အိၣ်ဖှိၣ်ဖိ. အဃိန့ၣ် လၢတၢ်အိၣ်ဖှိၣ်ပူၤန့ၣ် ပအိၣ်ဒီးမူဒါသ့ၣ်တဖၣ်လၢပကဘၣ်မၤသကိးအီၤန့ၣ်လီၤ. အဃိန့ၣ် တၢ်ဂ့ၢ်ဖိဃုထံၣ်လၢပကမၤလိသကိးလၢတကတီၢ်ညါအံၤ, တဟါညါအံၤမ့ၢ်တလၢာ်ဒီး ပကဆဲးမၤဒီးခဲမုၢ်ဆ့ၣ်သ့နီၤ. ပမ့ၢ်တဲသကိးဟီဒုးကထီအဃိန့ၣ်, တဲဒၣ်အံၤ ခီဖျိလၢခရံာ်အတၢ်အိၣ်ဖှိၣ်, ပှၤလၢတုၤလၢတၢ်အုၣ်က့ၤခီၣ်က့ၤသ့ၣ်တဖၣ်န့ၣ် တၢ်ပာ်ဖှိၣ်လၢတၢ်အိၣ်ဖှိၣ်ပူၤအဃိန့ၣ် ပှၤကိးဂၤဒဲးကဘၣ်သ့ၣ်ညါအမူဒါလၢတၢ်အိၣ်ဖှိၣ်ပူၤ. လၢတၢ်အိၣ်ဖှိၣ်ပူၤန့ၣ် ပအိၣ်ဒီးမူဒါကိးဂၤဒဲးလီၤ. မတၤတဂၤလၢအိၣ်ဒီးမူဒါသ့ၣ်တဖၣ်လဲၣ် လၢတၢ်အိၣ်ဖှိၣ်ပူၤန့ၣ် ပှၤကိးဂၤဒဲးလီၤ. တၢ်အိၣ်ဖှိၣ်ဖိကိးဂၤဒဲးအိၣ်ဒီးမူဒါလီၤ. နာ်က့ခဲအံၤန့ၣ် အါတက့ၢ်ပှၤမ့ၢ်တဲလၢတၢ်အိၣ်ဖှိၣ်ပူၤန့ၣ် ပှၤမူဒါအိၣ်ဒၣ်တၢ်အိၣ်ဖှိၣ်သးပှၢ်ဒီးတၢ်အိၣ်ဖှိၣ်သရၣ်သ့ၣ်တဖၣ်လီၤ. မ့ၢ်ဧါ. ပှၤထံၣ်ယၤန့ၣ်လီၤ. တၢ်အိၣ်ဖှိၣ်ဖိဆိကမိၣ်ယၤဒုးတဘၣ်ဃးယၤဘၣ် ယၤဒုး မ့ၢ်ဒၣ်တၢ်အိၣ်ဖှိၣ်ဖိလီၤ လဲၤဘါယွၤတနွံတဘျီလီၤ ဝံၤလီၤ. မ့ၢ်ဧါ. တနွံတဘျီမးတနီၤနီၤဟဲတုၤဘၣ်. လၢသုတၢ်အိၣ်ဖှိၣ်ပူၤန့ၣ် မ့ၢ်ကဝါတသ့ၣ်ညါဘၣ်. လၢတၢ်အိၣ်ဖှိၣ် အါတက့ၢ်ဖဲန့ၣ် ပကဲတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်မ့ၢ်ဧါ. လၢသုတၢ်အိၣ်ဖှိၣ်ပူၤန့ၣ် တၢ်အိၣ်ဖှိၣ်ဖိလၢတနွံတဘျီဟဲဘါယွၤတတုၤန့ၣ် အိၣ်ဧါ. အိၣ်ကိးနွံဒဲးလီၤ. မ့ၢ်တလီၤဖိတဂၤလီၤဖိတဂၤလီၤ. လၢဟဲတၢ်ပှၤတဂၤအံၤလီၤ လၢနကွၢ်နီၣ်ဃာ် တလါန့ၣ် ဟဲတဘျီလီၤ ပှၤတဂၤအံၤန့ၣ် အိၣ်ဧါန့ၣ်. ခီပညီတနီၤန့ၣ် အဝဲပာ်ပနီၣ်ယၤန့ၣ် ယကဘၣ်လဲၤဘါယွၤတလါတဘျီလီၤ ယမ့ၢ်တၢ်အိၣ်ဖှိၣ်ဖိအဃိန့ၣ် လါထီၣ်သီတလါန့ၣ် ယကလဲၤဘါယွၤလါထီၣ်သီတနွံလီၤ. န့ၣ်အိၣ်စ့ၢ်ကီးတနီၤ, တနီၤလၢဘၣ်ဖံးဘၣ်မၤဒုးပတတဲဘၣ်မး, တနီၤန့ၣ် အတၢ်ဖံးတၢ်မၤအိၣ်ဒၣ်လၢလဲၤတခွဲညါလဲၤဟးပှၤလီၤဒီး ခီပညီ တမ့ၢ်လၢဘၣ်လဲၤမၤတၢ်လၢခီဖျိန့ၣ်ဘၣ်. မ့ၢ်ဧါ. အဃိန့ၣ် မုၢ်နံၤ ကစၢ်ယွၤဟ့ၣ်လီၤပှၤမုၢ်နံၤမုၢ်သီသ့ၣ်တဖၣ် ကစၢ်ဟ့ၣ်လီၤပှၤတၢ်ခွဲးတၢ်ယာ်သ့ၣ်တဖၣ်န့ၣ် ပကသူအီၤန့ၣ် လၢကစၢ်ယွၤအလၤကပီၤစ့ၢ်ကီး. ပမ့ၢ်တုၤမ့ၢ်ပမ့ၢ်တၢ်အိၣ်ဖှိၣ်ဖိန့ၣ် ပအိၣ်ဒီးမူဒါလီၤ. မ့ၢ်ဧါ. နကဲထီၣ် ကီၢ်အမဲရကၤထံဖိကီၢ်ဖိန့ၣ် နအိၣ်ဒီးမူဒါ နအိၣ်ဒီးတၢ်ခွဲးတၢ်ယာ် နအိၣ်ဒီးနလုၢ်နပှ့ၤမ့ၢ်ဧါ. ပမ့ၢ်ကွၢ်လၢပအိၣ်လၢထံလီၢ်ကီၢ်ပူၤန့ၣ် မူဒါတအိၣ်နီတမံၤဘၣ်. ပခွဲးပယာ်အီၤတအိၣ်နီတမံၤစ့ၢ်ကီးဘၣ်. ပလုၢ်ပပှ့ၤအီၤဒီး ပယီၤအဲၣ်ဒိးဒိသံလီၤ အလုၢ်ပှ့ၤတအိၣ်က့ဘၣ်. မ့ၢ်ဧါ. မ့ၢ်နဟဲဖဲန့ၣ် တၢ်ဂ့ၢ်တမံၤ မ့မ့ၢ်ကဲထီၣ်အသးန့ၣ် ပှၤလူၤနၤလၢအ detail တပျၢ်ဃီလီၤ. ဒ်လဲၣ်ဂ့ၤ ပလဲၤယံၤကဲစီ လၢတၢ်အိၣ်ဖှိၣ်အပူၤ အဝဲဒၣ်တဲဝဲဒၣ် တၢ်အိၣ်ဖှိၣ်သရၣ်တဂၤစံၣ်တဲၤတဲလီၤတၢ်တဘျီ တဲဝဲဒၣ် သးတၢ်အိၣ်ဖှိၣ်ဖိတနီၤန့ၣ် ခီပညီ အါတက့ၢ်န့ၣ် သးထံၣ်တၢ်အီၤဖဲလၢ Christmas ဒီး Easter လီၤ. လၢကီၢ်လၤဝါအတၢ်အိၣ်ဖှိၣ်ပူၤန့ၣ် ပှၤဟဲဘါယွၤဒၣ်တနံၤန့ၣ်ခံဘျီ Christmas တဘျီဒီး Easter တဘျီလီၤ. အဃိန့ၣ် ပဝဲစ့ၢ်ကီး လၢပဟဲအိၣ်လၢထံတဘ့ၣ်ကီၢ်တဘ့ၣ်အပူၤစ့ၢ်ကီး အဘၣ်ကူဘၣ်ဂာ်အိၣ်ပှၤအိၣ်က့ၤ တမ့ၢ်ဘၣ်လၢအဘၣ်ကူဘၣ်ဂာ်ပှၤလၢ ထံတဘ့ၣ်ကီၢ်တဘ့ၣ်အပူၤဘၣ် ပအိၣ်လၢတၢ်လီၢ်နာ်က့ ပှၤတနီၤလၢတလဲၤဘါယွၤနီတခီန့ၣ် အိၣ်က့ၤလီၤ. ယက့ၤလၢဒဲကဝီၤပူၤယထံၣ် ယယီၤဖးဂၤန့ၣ် အကဲပှၤခရံာ်ဖိလၢ တၢ်ပှၤခရံာ်ဖိလီၤဒီး တၢ်အမါဘျၢထံဒုး အဝဲပှၤဖျီလၢဘျၢထံဒုးဘျၢထံလီၤ. အဝဲ ယက့ၤအိၣ်တလါယထံၣ်လဲၤဘါယွၤနီတခီဘၣ်. အဃိန့ၣ် ဖဲအံၤစ့ၢ်ကီးအိၣ် လၢပတၢ်အိၣ်ဖှိၣ်ပူၤစ့ၢ်ကီးအိၣ်ဝဲဒၣ် ယဆိကမိၣ်ပအိၣ်လၢတၢ်အိၣ်ဖှိၣ်ကိးဖှိၣ်ဒဲးလီၤ. အဃိန့ၣ် တၢ်လၢပကဘၣ်မၤဂ့ၤထီၣ်န့ၣ် ပကကဲထီၣ်တၢ်ကပီၤ, ကစၢ်ယ့ၣ်ၡူးခရံာ်တဲဒၣ် ပဘၣ်ကဲထီၣ်အံသၣ် ပဘၣ်ကဲထီၣ်တၢ်ကပီၤ, အံသၣ်န့ၣ်ကဘၣ်ဟီ, တၢ်ကပီၤန့ၣ်ကဘၣ်ကပီၤ. အဃိန့ၣ် ပကပီၤထီၣ်ဒုး လၢတၢ်လီၢ်ယံၤန့ၣ် ပအဲၣ်ဒိးကပီၤယံၤယံၤလီၤနီၤ. မၤတၢ်သးခုကစီၣ်လၢ Pakistan, မၤတၢ်သးခုကစီၣ်လၢ Afghanistan, မၤတၢ်သးခုကစီၣ်လၢကီၢ်ပယီၤ, မၤတၢ်သးခုကစီၣ်လၢယိၤကီၢ်, နာ်က့န့ၣ်လၢပတၢ်အိၣ်ဖှိၣ်ပူၤန့ၣ် အရ့ဒိၣ်စ့ၢ်ကီးလီၤ. မ့ၢ်ဧါ. ခီပညီလၢပလဲၤကန့ၢ်န့ၣ် ပှၤဟ့ၣ်ဂံၢ်ဟ့ၣ်ဘါပှၤ ပှၤဆီၣ်ထွဲပှၤန့ၣ် မ့ၢ်ဒၣ်ပှၤလၢအိၣ်လၢပတၢ်အိၣ်ဖှိၣ်ပူၤသ့ၣ်တဖၣ်လီၤ. မ့ၢ်ဒၣ်ပတၢ်အိၣ်ဖှိၣ်ဖိလီၤ. အဃိန့ၣ် ပှၤသ့ၣ်တဖၣ်အံၤမ့ၢ်တဆီၣ်ထွဲနၤ, ပှၤသ့ၣ်တဖၣ်အံၤဒုး မ့ၢ်လဲၤတခွဲညၣ်ကီၢ်နွံဒဲးဒုး လဲၤနဟးတၢ်လီၢ် နဟးန့ၢ်လီၤဝဲလဲၣ်, နမၤတဘၣ်လၢၤဘၣ်. အဃိန့ၣ် ယဲယအိၣ်န့ၣ် ဘူးဒီးပီၣ်လဲၣ်အဃိမး ယတဲဒၣ်ပှၤလဲၤတခွဲညၣ်န့ၣ် တၢ်ဘူးဒီးပီၣ်လဲၣ်အဃိန့ၣ် အါတက့ၢ်လဲၤတခွဲညၣ်. အဃိန့ၣ် တၢ်ဂ့ၢ်ဖိဃုထံၣ်လၢပကမၤလိသကိးန့ၣ် တဲဒၣ် ယကမ့ၢ်တၢ်အိၣ်ဖှိၣ်ဖိလၢအဟူးဂဲၤ ဖံးသကိးမၤသကိးတၢ်, I will be a functioning church member. တၢ်ဂ့ၢ်တၢတထံၣ်န့ၣ် တုၤယကဲထီၣ်တၢ်အိၣ်ဖှိၣ်ဖိဒီး ယကဘၣ်မ့ၢ်တၢ်အိၣ်ဖှိၣ်ဖိလၢအဖံးသကိးမၤသကိးတၢ်, တၢ်အိၣ်ဖှိၣ်ဖိလၢအဟူးအဂဲၤ တၢ်အိၣ်ဖှိၣ်ဖိလၢအဟူးအဂဲၤစံးတၢ်န့ၣ် မ့ၢ်တၢ်မနုၤလဲၣ်, ပကတဲသကိးအခဲကၢ, ဒီးခံခါတခါန့ၣ် ယကမ့ၢ်တၢ်အိၣ်ဖှိၣ်ဖိလၢအအိၣ်ဃူအိၣ်ဖိး, တၢ်အိၣ်ဖှိၣ်ဖိန့ၣ် အအိၣ်မ့ၢ်စှၤန့ၣ် ကဃူဒံး မ့ၢ်အါထီၣ်ဘီန့ၣ် အဝဲတမိၣ်သးဃူက့ၤဘၣ်နီၤ, နၤမၤတကျိၤ ယၤမၤတကျိၤအိၣ်က့ၤ, နာ်က့န့ၣ် ကဘၣ်မ့ၢ်တၢ်အိၣ်ဖှိၣ်ဖိလၢအအိၣ်ဃူအိၣ်ဖိး, ပကဘၣ်အိၣ်ဃူအိၣ်ဖိး ဘၣ်မနုၤဃိလဲၣ် ကစၢ်ယွၤအဲၣ်ဒိးဒၣ်လၢပကအိၣ်ဃူအိၣ်ဖိး, လၢတၢ်အိၣ်ဖှိၣ်ပူၤဒုဒီး တၢ်ဃူတၢ်ဖိးဒုတသ့ဖဲသ့ဒုကအိၣ်ကစီဒီ, နာ်က့န့ၣ် လၢအအဲၣ်ဒိးဖုၣ်ထံၣ်ဖုၣ်ထီန့ၣ် ယဆိကမိၣ်ပအိၣ်လၢ တၢ်အိၣ်ဖှိၣ်ကိးဖုဒဲးအပူၤလီၤ. နာ်က့န့ၣ် ပကဘၣ်ကျဲးစၢးအိၣ်ဃူအိၣ်ဖိး, ဒီးအဂၤတခါန့ၣ် တဲဒၣ်ယတပျဲယတၢ်အိၣ်ဖှိၣ်မ့ၢ်ထဲတၢ်ဘၣ်ယသးအိၣ်ဘၣ်. I will not let my church be about my preference and desire. ပှၤတနီၤနီၤ ယတၢ်အိၣ်ဖှိၣ်န့ၣ် တၢ်အိၣ်ဖှိၣ်အံၤန့ၣ် ကဘၣ်မ့ၢ်ဒၣ်ထဲယၤတဂၤအတၢ်ဘၣ်သးလီၤ. ပှၤဂၤဘၣ်သးဒ်လဲၣ်န့ၣ် တလိၣ်ဘၣ်. အအိၣ်ယၤန့ၣ် ယဆိကမိၣ်အိၣ်လီၤ. အဝဲဒၣ်ခီပညီ ယမ့ၢ်ကဲသဲးထီၣ်ဝဲဒီး ယၤသဲးထီၣ်လီၤ ယကဘၣ်မၤကဲယၤတမ့ၢ်ဝံၤန့ၣ်ဝံၤလီၤ. အိၣ်ယၤန့ၣ်အိၣ်ဝဲ အဃိန့ၣ် ပကဘၣ်အိၣ်ဒီးတၢ်ဖံးသကိးမၤသကိးဒ်လဲၣ်န့ၣ် ကအိၣ်ဝဲ ဒီးအဂၤတခါန့ၣ် ယကဆှၢ ယကဘါထုကဖၣ်လၢယတၢ်အိၣ်ဖှိၣ်သရၣ်အဂီၢ်, ခီပညီတမ့ၢ်ထဲလၢတၢ်အိၣ်ဖှိၣ်ခိၣ်နၢ်, တၢ်အိၣ်ဖှိၣ်သရၣ်အဂီၢ်ဘၣ်, တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်အဂီၢ် ပဘၣ်ဘါထုကဖၣ်. အဃိန့ၣ် တၢ်အိၣ်ဖှိၣ်ဖိ အါတက့ၢ်န့ၣ် ပဘါထုကဖၣ်လၢပတၢ်အိၣ်ဖှိၣ်သရၣ်အဂီၢ်ကစီဒီဧါ, ပဘါလီၤနီၤ. လၢပတၢ်အိၣ်ဖှိၣ်သးပှၢ်သ့ၣ်တဖၣ်မး ပဘါကစီဒီဧါ. ပမ့မ့ၢ်တၢ်အိၣ်ဖှိၣ်ဖိန့ၣ်, မ့မ့ၢ်တၢ်အိၣ်ဖှိၣ်သရၣ်န့ၣ် မ့ၢ်သုတၢ်အိၣ်ဖှိၣ်ဖိ ဘါထုကဖၣ်လၢသုဂီၢ်ကစီဒီဧါ. ခီပညီတၢ်အိၣ်ဖှိၣ်ဖိတမ့ၢ်တနီၤဒုကဘါမး နာ်က့န့ၣ် ဖဲအံၤန့ၣ် အဲၣ်ဒိးပာ်ဖျါထီၣ်ဒၣ်ခဲလၢာ်ခဲဆ့ တုၤမ့ၢ်ပကဲထီၣ် ပှၤစူၢ်က့ၤနာ်က့ၤတၢ်ခရံာ်အပျဲၢ်အဘီၣ်တဂၤလံန့ၣ် ပကဲထီၣ်တၢ်အိၣ်ဖှိၣ်ဖိလံန့ၣ် ပကဘၣ်ဘါထုကဖၣ်လၢ ပတၢ်အိၣ်ဖှိၣ်သးပှၢ်အဂီၢ် ပတၢ်အိၣ်ဖှိၣ်ခိၣ်နၢ်အဂီၢ် မ့ၢ်ဧါ. အန့ၣ်မ့ၢ်ပမူဒါ တၢ်အကစၢ်ဂီၢ်မးတဘါဘၣ်တနီၤနီၤန့ၣ်, တနံၤန့ၣ် ဘါယွၤအိၣ်ဘျီလဲၣ် ဘါယွၤနီတဘျီဘၣ်, ဘါယွၤမးတဘၣ်ဘၣ်အိၣ်ဒံး အန့ၣ်အီၤဒုဒီး ပှၤကတဲတၢ်ညၣ်တဲာ်ဒုဘၣ်ဖုးလီၤ, ဖိတဂ့ၤဒီးဘၣ်မိၢ်ပှၢ်လီၤ အန့ၣ်ကလိ မ့ၢ်တဲဒီးတၢ်အိၣ်ဖှိၣ်ဖိဒီး ဘါယွၤတဘၣ်တသိၣ်လိအီၤ, ဒီးနသိၣ်လိအီၤဒီးတဟဲဘၣ်နီၤ, အန့ၣ်အီၤဒုဒီး ဘၣ်ခဲလၢာ်လီၤ. တဲဝဲဒၣ်ဒီးအဂၤတခါန့ၣ် ယကဆှၢဟံၣ်ဖိဃီဖိဒ်သိးကကဲထီၣ်တၢ်အိၣ်ဖှိၣ်ဖိလၢအဂ့ၤလီၤ. အဓိကန့ၣ် ပဟံၣ်ဖိဃီဖိ ပ next generation ပဖိပလံၤသ့ၣ်တဖၣ်အံၤန့ၣ် ခီပညီပဝဲမိၢ်ပၢ်ခံဂၤ အဒိပဖိမ့ၢ်အိၣ်သၢဂၤန့ၣ် ဖိသၢဂၤအံၤမ့ၢ်ကဲထီၣ်ပှၤစူၢ်က့ၤနာ်က့ၤတၢ်တၢ်အိၣ်ဖှိၣ်ဖိခဲလၢာ်န့ၣ် မုၢ်တနံၤလၢပလဲၤပူၤကွံာ်နာ်က့ တၢ်အိၣ်ဖှိၣ်အံၤန့ၣ် တဆံးလီၤဘၣ် ကဒိၣ်ထီၣ်လီၤမ့ၢ်ဧါ. ဘၣ်ဆၣ်ပဖိအံၤန့ၣ် မ့ၢ်တကဲပှၤစူၢ်က့ၤနာ်က့ၤတၢ်ဒ်သိးကီၢ်အမဲရကၤန့ၣ် မိၢ်ပၢ်လၢဖံဖုလၢပျၢၤသ့ၣ်တဖၣ်သူၣ်ထီၣ်တ့ၢ်လံ သရိာ်သ့ၣ်တဖၣ်ဖးဒိၣ် လၢခီၣ်ထံးန့ၣ်ပှၤပှဲၤလီၤ တမ့ၢ်လၢပှၤကလီၤဃိဘၣ်. နာ်က့န့ၣ် ဖိလံၤသ့ၣ်တဖၣ်အံၤန့ၣ် တမ့ၢ်လၢတၢ်အိၣ်ဖှိၣ်ဖိဘၣ်အဃိန့ၣ် သရိာ်သ့ၣ်တဖၣ်အံၤန့ၣ် ဘၣ်ပာ်လီၤဆါကွံာ်ဝဲ, သရိာ်သ့ၣ်တဖၣ်တနီၤန့ၣ် ဘၣ်အိၣ်ကလီကွံာ်ဝဲန့ၣ်အိၣ်. အဃိန့ၣ် ဒ်သိးဒီးပစၢၤပသွဲၣ်ဆူညါသ့ၣ်တဖၣ် တၢ်အိၣ်ဖှိၣ်လၢအဝဲဒၣ်အစိၤသုတလီၤတူာ်ကွံာ်တဂ့ၤအဂီၢ်န့ၣ် ပကဘၣ်ဆှၢအီၤလၢကကဲစ့ၢ်ကီးတၢ်အိၣ်ဖှိၣ်ဖိလၢအဂ့ၤန့ၣ်လီၤ. ဒီးဃုခါတခါန့ၣ် ယကမ့ၢ်တၢ်အိၣ်ဖှိၣ်ဖိလၢအမၤဘူၣ်မၤတီၢ်တၢ်ဆူတၢ်အိၣ်ဖှိၣ် ခီဖျိလၢယတၢ်ဟ့ၣ်နီၤ. လၢကီၢ်လၤဝါန့ၣ် ပ translate အီၤန့ၣ် တလၢပှဲၤခဲလၢာ်ဘၣ်. တဲဒၣ် I will treasure church membership as a gift. ခီပညီယကပာ်လုၢ်ပာ်ပှ့ၤ ယကဟ့ၣ် ပာ်လုၢ်ပာ်ပှ့ၤဝဲဒၣ် ယတၢ်မ့ၢ်တၢ်လၢတၢ်အိၣ်ဖှိၣ်ဖိန့ၣ် ဒ်တၢ်ဟ့ၣ်တခါအသိးမး. အဃိန့ၣ် မ့ၢ်ပာ်ဃုာ်စ့ၢ်ကီးဒီးပတၢ်ဟ့ၣ်မၤဘူၣ်မ့ၢ်ဂ့ၤ, ပမ့ၢ် member လၢတၢ်အိၣ်ဖှိၣ်ပူၤန့ၣ် ပမ့ၢ်ဝဲဒၣ်တၢ်ဟ့ၣ်တခါလၢပဒိးန့ၢ်ဘၣ်အီၤန့ၣ်လီၤ. အဃိန့ၣ် တၢ်ဂ့ၢ်တၢတထံၣ်လၢပကတဲသကိးအီၤခဲအံၤန့ၣ် မ့ၢ်ဝဲဒၣ် ယကမ့ၢ်တၢ်အိၣ်ဖှိၣ်ဖိလၢအဟူးအဂဲၤလၢတၢ်အိၣ်ဖှိၣ်အပူၤ, တၢ်အိၣ်ဖှိၣ်ဖိစံးတၢ်န့ၣ် မ့ၢ်ဝဲဒၣ်ပှၤလၢအစူၢ်က့ၤနာ်က့ၤတၢ်, စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်, ဒီးကဲထီၣ်ခရံာ်အပျဲၢ်အဘီၣ်သ့ၣ်တဖၣ်န့ၣ်, တၢ်မၤလိာ်ဖးဒိၣ် Great Commission, တၢ်မၢဒိၣ်လၢကစၢ်ယ့ၣ်ၡူးခရံာ်မၤလိာ်ဝဲန့ၣ် တဲဒၣ်လဲၤလၢဟီၣ်ခိၣ်ဒီဘ့ၣ်ညါ ဒီးဒုးကဲထီၣ်ပှၤကလုာ်ခဲလၢာ်လၢမတၤလဲၣ်, ယပျဲၢ်ယဘီၣ် ဒီးဘျၢအီၤလၢပၢ်ဖိသးစီဆှံကစၢ်အမံၤ, ဒီးသိၣ်လိသီလိအီၤဒ်သိးမတၤလဲၣ်, ကတိၤန့ၢ်ကယဲၢ်တၢ်လၢယမၤလိာ်တ့ၢ်သုခဲလၢာ်တဂ့ၤ. အါတက့ၢ်န့ၣ် ပဘျၢအီၤဖဲန့ၣ်ဝံၤဒီးပပာ်တ့ၢ်အီၤလီၤ. နမ့ၢ်တပာ်တ့ၢ်အီၤနာ်က့ ကစၢ်ဟါမၢ်ကွံာ်လီၤ. မ့ၢ်ဧါ, လၢပတၢ်အိၣ်ဖှိၣ်ပူၤန့ၣ်အိၣ်ဒံး, တဘျီတခီၣ်န့ၣ် နဘျၢအီၤထံတနွံညါ ခဲကတနွံနကဟ့ၣ်လီၤလံာ်သး နတထံၣ်လၢၤအီၤဒီး အအိၣ်ကသုလဲၤခီဖျိဘၣ်ယၤယၤန့ၣ် အိၣ်လီၤနီၤ ဆိကမိၣ်ကအိၣ်ကိးပူၤဒဲးလီၤ တၢ်ပှၤကညီဒ်သိးသိးလီၤ. အဃိန့ၣ် အဝဲဒၣ် ပကဘၣ်သိၣ်လိအီၤဒ်သိးအကတိၤန့ၢ်ကယဲၢ်တၢ်လၢကစၢ်ယ့ၣ်ၡူးခရံာ်မၤလိာ်ဝဲသ့ၣ်တဖၣ်. အဃိန့ၣ် ပှၤခရံာ်ဖိန့ၣ် ပှၤထံၣ်ပှၤလၢပမ့ၢ်မတၤသ့ၣ်တဖၣ်လဲၣ်. မ့ၢ်ပှၤထံၣ်ပှၤလၢပမ့ၢ်ပှၤခရံာ်ဖိဧါ. မ့ၢ်ပှၤထံၣ်ပှၤလၢပမ့ၢ်ကစၢ်ယ့ၣ်ၡူးခရံာ်အပျဲၢ်အဘီၣ်ဧါ. မ့မ့ၢ်တခီမ့ၢ်ပှၤထံၣ်ပှၤလၢ ပမ့ၢ်ပှၤဘျၢထံဖိလဲၣ်. တၢ်သၢခါအံၤန့ၣ် ပသးဆိကမိၣ်စၢ်ဘၣ် အလီၤဆီလိာ်သးဒ်လဲၣ်, ပှၤဘျၢထံဖိ ပှၤခရံာ်ဖိဒီးခရံာ်အပျဲၢ်အဘီၣ်န့ၣ် ဒ်သိးသိးလၢ်, ဒ်သိးဘၣ်နီၤ. လၢန့ၣ်မူဒါ, လၢဒ်သိးပဖီဘၣ်သး, လၢဒ်သိးပကကိးလၢ မ့ၢ် ခီပညီဘျၢဒ်သိးပှၤကကိးလၢပှၤခရံာ်ဖိ, အဝဲပသရၣ်ဒိၣ်ပာ်ဖျါထီၣ်ဝဲန့ၣ် ခီပညီကအိၣ်ဝဲဒၣ်အကလုာ်ကလုာ်လီၤ မ့ၢ်ဧါ. ကစၢ်ယ့ၣ်ၡူးခရံာ်တဲန့ၣ် နဘၣ်စံၣ်တဲၤတဲလီၤတၢ်သးခုကစီၣ်, ပှၤလၢအစူၢ်က့ၤနာ်က့ၤမးနဘၣ်ဘျၢအီၤ. ခဲအံၤတဘျီတခီၣ်န့ၣ် တၢ်ကဘၣ်ဖျီသးလီၤဒီး မ့ၢ်ဟဲဃ့ဘျၢနဘၣ်ဘျၢဒီး နမ့ၢ်တဘျၢဒီး ကတဲသီတမံၤကဒီး အန့ၣ်ပကဘှီယၤလဲၣ်. ဒ်သိးနတဲဝံၤလံမး, သိၣ်လိသီလိက့ၤအီၤ, အဝဲန့ၣ်ပာ်တီၢ်န့ၣ်, မ့ၢ်, နမ့ၢ်ပာ်တီၢ်ဒ်ဝဲန့ၣ်ဒီး မ့ၢ်အဝဲဒၣ်ဂံၢ်စၢ်ဘါစၢ်ခံကပၤ, မ့ၢ်ဝဲ, နလိအီၤဒ်မ့ၢ်ကတူၢ်လိာ်နၤလၢအိၣ်က့ၤ, တၢ်သ့ၣ်ပူၤနခိၣ်န့ၣ် အဝဲန့ၣ်ပသ့ၣ်ညါအါထီၣ်ဘၣ်နီၤ, ခီပညီတၢ်မၤလိန့ၣ် ပမၤလိဒီး ပမၤလိအါထီၣ်န့ၣ်ဒီး ခီပညီ အဝဲန့ၣ်ဟဲဆူနအိၣ်လံ ကဘျၢထံလီၤနာ်က့န့ၣ် အန့ၣ်လၢအပူၤကွံာ်တၢ် ပှၤလၢအအုၣ်သးကါန့ၣ်အိၣ်စ့ၢ်ကီးလီၤ. အဝဲအဲၣ်ဒိးဘျၢနီၢ်နီၢ်လီၤ. နာ်က့န့ၣ် တၢ်အိၣ်ဖှိၣ်တနီၤန့ၣ် အတၢ်သိၣ်တၢ်သီဃံးမး, နမ့ၢ်တဟဲတီၣ်တၢ်မၤလိဃုနွံတီၢ်ပူၤန့ၣ် နဘျၢတသ့ဘၣ်. အဝဲဟီဒုးကထီၣ်တၢ်မၤလိဃုနွံန့ၣ် အတၢ်ဆၢကတီၢ်တအိၣ်ဘၣ်, အဲၣ်ဒိးစူၢ်က့ၤနာ်က့ၤတၢ်ဒီးအဲၣ်ဒိးဘျၢထံ. ဘီဒုးဘၣ်လဲၤဆူတၢ်အိၣ်ဖှိၣ်ဂၤတဖုဒီး ပှၤတတူၢ်လိာ်ကဒီးပှၤတဘျၢအီၤ, ဘီဒုးလၢခံအဝဲလဲၤလဲၤလဲၤ ဒီးထံၣ်လၢပှၤတၢ်အိၣ်ဖှိၣ်လၢအဘျၢန့ၢ်အီၤတဖုန့ၣ် ဘျၢန့ၢ်အီၤတဖုဘီ ဘျၢထံဝံၤဘီဒုးဒီး အဝဲအိၣ်လၢအသဝီလၢအံၤဒီး အဲၣ်ဒိးဟဲက့ၤ, ဟဲက့ၤနာ်က့န့ၣ် အတၢ်အိၣ်ဖှိၣ်ပာ်ဝဲအမံၤဒီးလၢန့ၣ် အတၢ်အိၣ်ဖှိၣ်အဲၣ်ဒိးကိးက့ၤအီၤလၢ ဟဲက့ၤမၤသကိးတၢ်, ဒီးလၢညါယဃ့ဘျၢထံအီၤ နတဘျၢန့ၢ်ယၤ, ယကဲထီၣ်ပှၤခရံာ်ဖိ ယနဲၣ်ဒီးလၢယမၤသကိးတၢ်, အိၣ်ကဒီးကန့ၣ်, အဃိန့ၣ် တၢ်သးခုကစီၣ်တၢ်ဖံးတၢ်မၤအံၤန့ၣ် အဝဲဒၣ်ပကတဲဒ်မး တကပၤန့ၣ်ညီ, တကပၤန့ၣ်အဘံဘူ, တကပၤန့ၣ် အဝဲဒၣ် အိၣ်ဝဲဒၣ်အကလုာ်ကလုာ်, အဃိန့ၣ် ပလိၣ်ဘၣ်ဝဲဒၣ်ပှၤကိးဂၤဒဲး လၢကဘၣ်ဖံးသကိးမၤသကိးတၢ်လီၤ. တၢ်လၢယအဲၣ်ဒိးတဲလၢတဘျီညါအံၤန့ၣ် ပကဲတၢ်အိၣ်ဖှိၣ်ဖိန့ၣ် ပမူပဒါအိၣ်ဝဲဒၣ်ကိးဂၤဒဲးန့ၣ်လီၤ. အဃိန့ၣ် တၢ်အိၣ်ဖှိၣ်ဖိအခီပညီစံးတၢ်န့ၣ်မ့ၢ်ဝဲ လၢတၢ်အိၣ်ဖှိၣ်ပူၤန့ၣ် ပှၤကိးဂၤဒဲးန့ၣ် တၢ်လိၣ်ဘၣ်အီၤလီၤ. ခီပညီလၢတၢ်အိၣ်ဖှိၣ်ပူၤန့ၣ် ပှၤစူၢ်က့ၤနာ်က့ၤတၢ် ပှၤဘျၢထံဖိ ပှၤခရံာ်ဖိလၢအအိၣ်လၢပတၢ်အိၣ်ဖှိၣ်ပူၤကိးဂၤဒဲးန့ၣ် ပှၤလၢသုတလိၣ်ဘၣ်အီၤန့ၣ် အိၣ်တဂၤဂၤ အိၣ်ဘၣ်နီၤ, အိၣ်ဒီဒူၣ်ဘၣ်. ခီပညီပှၤလၢတၢ်အိၣ်ဖှိၣ်ဖိကိးဂၤဒဲးန့ၣ် တၢ်လိၣ်ဘၣ်အီၤလီၤ. လၢတၢ်အိၣ်ဖှိၣ်အတၢ်ဖံးတၢ်မၤဝဲန့ၣ် တၢ်လိၣ်ဘၣ်အီၤလီၤ. နာ်က့တနီၤနီၤန့ၣ် ကဲတၢ်အိၣ်ဖှိၣ်ဖိလီၤ. နာ်က့န့ၣ် တဘျီတခီၣ်လၢ ခီဖျိလၢအဝဲသ့ၣ်တဖၣ်န့ၣ် မၤထီၣ်ပြဿနာအါအဃိ အမၤတၢထီၣ်တၢလီၤတၢ်အါအဃိန့ၣ် တဘျီတခီၣ်န့ၣ် အိၣ်လၢတၢ်အိၣ်ဖှိၣ်ပူၤ ကဲတၢ်တံာ်တာ်က့ၤ မ့ၢ်ဧါ, မ့ၢ်နီၤ, နာ်က့အီၤဒုး နတၢ်အိၣ်ဖှိၣ်ဖိလီၤတဒၣ် အရ့ဒိၣ် ပတဲသကိးလၢ Arizona ဘျီန့ၣ် ယတဲလၢ ကဘၣ်သိၣ်လိ ဃုနွံယၤတလါန့ၣ် နယ့ၣ်ၡူး ဖီၣ်ယၤလၢ ကစၢ်ခရံာ်တဲဝဲ မ့ၢ်စူၢ်က့ၤနာ်က့ၤ ဘျၢဆိ သိၣ်လိနာ်က့သးဒုးနီၣ်န့ၣ် လီၤတံၢ်လီၤဆဲး သိၣ်လိလံန့ၣ် ကဘၣ်တိၢ်န့ၢ်ဝဲဒၣ်. အဃိန့ၣ် တၢ်အိၣ်ဖှိၣ်မ့ၢ်ဆူၣ်ကဲဆိးဘီန့ၣ် တၢ်သိၣ်တၢ်သီတဂ့ၤဘၣ်န့ၣ်အဂ့ၤ ဘၣ်ဆၣ်ဒီးတၢ်သိၣ်တၢ်သီန့ၣ် တဘၣ်ဒိၣ်စိန့ၢ်တၢ်အဲၣ်တၢ်ကွံဘၣ်. တၢ်အဲၣ်တၢ်ကွံန့ၣ် ကဘၣ်ဒိၣ်န့ၢ်တၢ်သိၣ်တၢ်သီ, တၢ်အိၣ်ဖှိၣ်လၢဒိၣ်တုာ်ခိၣ်ပှဲၤန့ၣ် ကဘၣ်သ့တူၢ်လိာ်တၢ် ပပာ်ဂၤပပီၤဂၤဒ်ဂ့ၤမး, ဒ်သိးသုကကဲအီၣ်တၢ်ပြးနၤ အဃိန့ၣ် တၢ်အိၣ်ဖှိၣ်အပူၤန့ၣ် တဲဝဲဒၣ်တၢ်အိၣ်ဖှိၣ်ဖိကိးဂၤဒဲးန့ၣ် တၢ်လိၣ်ဘၣ်အီၤလီၤ. တနီၤနီၤကဆိကမိၣ် အါ ယၤတလၢတပှဲၤဘၣ် ယတၢ်သ့တၢ်ဘၣ်တအိၣ်ဘၣ် ပှၤတလိၣ်ဘၣ်ယၤ ပှၤတသူယၤဘၣ်, ကန့ၣ်ဒီးကအိၣ်စ့ၢ်ကီးတနီၤ. နာ်က့န့ၣ် ပှၤကိးဂၤဒဲးန့ၣ် တၢ်သူအီၤသ့လီၤ. လၢတၢ်အိၣ်ဖှိၣ်ပူၤန့ၣ် ပှၤကိးဂၤဒဲးန့ၣ် တၢ်လိၣ်ဘၣ်အီၤလီၤ. ထဲတမံၤလၢကဘၣ်ဒိးသူလီၤအသး မ့ၢ် အဃိန့ၣ် ပကဘၣ်ဒုးသ့ၣ်ညါ အဃိန့ၣ်လၢတၢ်အိၣ်ဖှိၣ်ပူၤန့ၣ် တဲဒၣ်ဒ်သိးဒီး ပှၤတဂၤလၢအိၣ်ဖျဲၣ်သီန့ၣ်ဒီး တသ့ၣ်ညါတၢ်နီတမံၤဘၣ် မ့ၢ်ဧါ. Newborn န့ၣ် ခီပညီတသ့ၣ်ညါတၢ်ဘၣ်. နာ်က့န့ၣ် ဒ်သိးကဒိၣ်ထီၣ်အဂီၢ်န့ၣ် ကဘၣ်ရ့လိာ်ဘၣ်ထွဲလိာ်အသးဒီး အ family အမိၢ်အပၢ်အပုၢ်အဝဲၢ်သ့ၣ်တဖၣ်န့ၣ် ဖိသၣ်တဂၤလၢအိၣ်ဖျဲၣ်လီၤန့ၣ် နမ့ၢ်ပာ်အီၤဒ်န့ၣ်တဂၤန့ၣ် အအိၣ်ဝဲတကဲဘၣ်, အိၣ်ဝဲတသ့ဘၣ်. အဃိန့ၣ် ဒ်အိၣ်ဖျဲၣ်အသိးန့ၣ် ကဘၣ်ဒိၣ်ထီၣ်တဆီဆီန့ၣ် လိၣ်ဘၣ်ဝဲဒၣ်မိၢ်ပၢ်ပုၢ်ဝဲၢ်သ့ၣ်တဖၣ် အတၢ်အံးထွဲကွၢ်ထွဲတၢ်တိစၢၤမၤစၢၤ. အဃိန့ၣ် လၢတၢ်အိၣ်ဖှိၣ်ပူၤန့ၣ် တၢ်အိၣ်ဖှိၣ်ဖိကိးဂၤဒဲးန့ၣ် ပှၤလိၣ်ဘၣ်လီၤ. ပှၤတနီၤနီၤန့ၣ် မၤစၢၤတၢ်သ့လၢ ဟ့ၣ်ဂံၢ်ဟ့ၣ်ဘါတၢ်တနီၤန့ၣ် သိၣ်လိတၢ်သ့တနီၤန့ၣ် စံၣ်တဲၤတဲလီၤတၢ်သ့တနီၤန့ၣ် ဟးအိၣ်သကိးပှၤဆူးပှၤဆါသ့တနီၤန့ၣ် ဖီတၢ်သ့, လၢပတၢ်အိၣ်ဖှိၣ်ပူၤန့ၣ် သးပှၢ်မုၣ်တဂၤန့ၣ် အဝဲဖီတၢ်သ့, ပှၤမ့ၢ်ဘါယွၤ ပှၤမ့ၢ်မၤတၢ်န့ၣ် အဝဲဖီတၢ်လီၤ. လၢနမၢအီၤလၢ နမ့ၢ်မၢအီၤလၢ လၢတၢ်မဲာ်ညါ ဒ်သိးအံၤဒုးတဲဝဲဒၣ် နမ့ၢ်မၢသးဒုးဒီး သးကလီၤမၢ်လီၤ. ခီပညီအဝဲန့ၣ်ဖီတၢ်နာ်က့ ကဲဘျုးလၢပှၤကိးဂၤဒဲးအဂီၢ်လီၤ, မၤသကိးတၢ်လီၤ. နာ်က့န့ၣ်အီၤဒုး ခီပညီပဘၣ်သူတဂၤလၢအလီၢ်ကျဲဒၣ်ဝဲ. ကစၢ်ခရံာ်ဒိလီၤဝဲဒၣ်တၢ်အိၣ်ဖှိၣ်န့ၣ် မ့ၢ်ဝဲဒၣ် ခရံာ်အနီၢ်ခိနီၤ အိၣ်ဒီးက့ၢ်ဂီၤနီၤ, ပစုပခီၣ်ပမဲာ်ချံပမဲာ်သၣ်ပနၢ်ဒ့မ့ၢ်ဧါ. က့ၢ်ဂီၤခဲလၢာ်န့ၣ် လၢသုတလိၣ်ဘၣ်သုက့ၢ်သုဂီၤလၢအိၣ်လၢ သုမိၢ်ပၢ်အပူၤန့ၣ် သုက့ၢ်ဂီၤလၢသုတလိၣ်ဘၣ်န့ၣ် အိၣ်တခါခါ အိၣ်ဘၣ်လီၤ. လိၣ်ဘၣ်ကိးခါဒဲးလီၤ. အဃိန့ၣ် ပက့ၢ်ပဂီၤခဲလၢာ်လိၣ်ဘၣ်အီၤဒီးလၢကဘၣ်မၤသကိးတၢ်ဂီၤန့ၣ်လီၤ. အဃိန့ၣ် ပကကွၢ်လံာ်စီဆှံလံာ် 1 ကရံၣ်သူး အဆၢဒိၣ် 12 အဆၢဖိ 1 တုၤလၢ 30, sorry, ခီၣ်ထံးတဆၢန့ၣ် လံာ်အ့းဖ့းစူး အဆၢဒိၣ် 4 အဆၢဖိ 1 တုၤလၢ 16 န့ၣ် အ့းဖ့းစူး အဆၢဒိၣ် 4 အဆၢဖိ 1 တုၤလၢ 16 န့ၣ် တဲဒၣ် တၢ်ဒိၣ်ထီၣ်ဆူတၢ်ဒိၣ်တုာ်ခိၣ်ပှဲၤ ပမ့ၢ်ဖးအီၤခဲလၢာ်ဒုးဒီးတၢ်ဆၢကတီၢ်ကယံာ်ဝဲ နာ်သက့န့ၣ်အီၤဒုးဒီး ပကဘၣ်ကွၢ်အီၤစ့ၢ်ကီး, ပမ့ၢ်တဲလၢက့ၤဖးဒီးအါတက့ၢ်န့ၣ် ပှၤတက့ၤဖးဘၣ်. မ့ၢ်ဧါ, တဘျီတခီၣ်ပစံၣ်တဲၤတဲလီၤတၢ် ပဟ့ၣ်လၢလံာ်စီဆှံဆၢကနၤ သုမ့ၢ်က့ၤလၢဟံၣ်ကွၢ်, တက့ၤကွၢ်နီတဘျီဘၣ်န့ၣ် လီၤတံၢ်လီၤ. အဃိန့ၣ် တဘျီတခီၣ်န့ၣ် ပကွဲးလီၤဃာ်လၢလံာ်စီဆှံဆၢခဲလၢာ်ခဲဆ့မး, ပဟ့ၣ်လီၤလၢလံာ်က့န့ၣ် နီၣ်ဘၣ်ဝဲဒၣ် ဟဲဘါယွၤဝံၤအီၤက့ၤနီၣ်ဘၣ်က့ၤဒၣ် ယလံာ်က့တက့အိၣ်အီၤက့ၤဃုလံာ်စီဆှံဆၢဖဲန့ၣ်လၢ မ့ၢ်ကဘၣ်ရူးလံာ်စီဆှံန့ၣ် လံာ်အ့းဖ့းစူး အဆၢဒိၣ် 4 အဆၢဖိ 1 တုၤလၢ 16 န့ၣ် ပထံၣ်ဧါ မ့ၢ်ထံၣ် အဝဲန့ၣ်မ့ၢ်ဝဲဒၣ်စီၤပီလူး ကွဲးဟ့ၣ်ဂံၢ်ဟ့ၣ်ဘါဝဲဒၣ်တၢ်အိၣ်ဖှိၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ယတဖးအီၤခဲလၢာ်ဘၣ်. ယကဖးအီၤထဲဒၣ်လၢ 11 တုၤဖဲ 16 န့ၣ် တဲဝဲဒၣ်ဒ်လဲၣ်, ဒီးအဝဲဒၣ်ဟ့ၣ်ပှၤတၢ်မၢဖိတနီၤ, ဒီးဝံတနီၤ, ဒီးပှၤကွၢ်တၢ်, ဒီးပှၤစံၣ်တဲၤတဲလီၤတၢ်သးခုကစီၣ်တနီၤ, ဒီးပှၤကွၢ်တၢ်တနီၤ, ဒီးသရၣ်သိၣ်လိတၢ်တနီၤ, လၢပှၤစီဆှံတဖၣ်ကလၢထီၣ်ပှဲၤထီၣ်အဂီၢ်, လၢပှၤကမၤအခ့အပှၤအတၢ်အဂီၢ်, လၢခရံာ်အနီၢ်ကထီၣ်ဝဲထီဝဲအဂီၢ်, တုၤပတုၤလၢတၢ်တမံၤဃီ ဘၣ်ဃးဒီးတၢ်နာ်တမံၤဃီ, ဒီးတၢ်သ့ၣ်ညါယွၤအဖိခွါ, ဒီးပဒိၣ်တုာ်ခိၣ်ပှဲၤလၢတၢ်ထဲသိးဒီးခရံာ်အနီၢ်အတၢ်လၢတၢ်ပှဲၤအပူၤလီၤ. ဒ်သိးပသုတမ့ၢ်လၢဖိသၣ်လၢအဟူးဝးဝဲဒီးဒံဝ့ၤဝီၤထွဲကယဲၢ်တၢ်သိၣ်တၢ်သီအကလံၤအခံ, လၢပှၤကညီအလီတၢ်ဝ့ၤတၢ်, လၢတၢ်လွဲတၢ်လဲးဘၣ်ဃးဒီး အလီတၢ်အတၢ်ကူၣ်တၢ်ဆးန့ၣ်တဂ့ၤ. အခိၣ်တလိၣ် ပကဟံးဃာ်တၢ်မ့ၢ်တၢ်တီ လၢတၢ်အဲၣ်တၢ်ကွံအပူၤသတးဒီး, ပကဒိၣ်ထီၣ်အါထီၣ်လၢတၢ်ခဲလၢာ်ဆူအဝဲဒၣ်လၢအမ့ၢ်တၢ်အခိၣ်, ဒ်ပစံးတၢ်အသိးခရံာ်အပူၤလီၤ. လၢအဝဲဒၣ်အပူၤ, တၢ်ဒုးတံာ်လိာ်ပနီၢ်ခိဒီဂၤညါ အဆၢ, ဒီးဒုးစဲဘူးတံၢ်ဝဲလၢကယဲၢ်အဆၢလၢအမၤစၢၤတၢ်, ဒ်အဂီၤတမံၤဒီးတမံၤမၤဝဲအသိးသတးဒီး, မၤဒိၣ်ထီၣ်နီၢ်န့ၣ် ဒ်သိးအကထီၣ်ဝဲထီဝဲ လၢအကစၢ်ဒၣ်ဝဲ လၢတၢ်အဲၣ်တၢ်ကွံအပူၤလီၤ. လံာ်စီဆှံတတီၤအံၤန့ၣ် အဝဲဒၣ် ပာ်ဖျါထီၣ်က့ၤန့ၢ်ပှၤ လၢတၢ်ဒိၣ်ထီၣ်ထီထီၣ် ဒိၣ်တုာ်ခိၣ်ပှဲၤ တၢ်ဒိၣ်တုာ်ခိၣ်ပှဲၤ လၢကစၢ်ယ့ၣ်ၡူးခရံာ်အပူၤ, ဒ်ပမ့ၢ်တၢ်အိၣ်ဖှိၣ်ဖိတဂၤအသိးန့ၣ် ပကဘၣ်ဒိၣ်ထီၣ်စ့ၢ်ကီးလၢတၢ်သ့ၣ်တဖၣ်န့ၣ်. အဝဲအံၤတဲဝဲတၢ်မနုၤလဲၣ်. ဖဲန့ၣ်လၢလံာ်စီဆှံတတီၤအံၤအပူၤန့ၣ် တၢ်လၢသုဖးအီၤဖဲ 11 တုၤလၢ 16 န့ၣ် တၢ်လၢအဒုးဆိကမိၣ်သု တၢ်န့ၣ်မ့ၢ်တၢ်မနုၤသ့ၣ်တဖၣ်လဲၣ်. နီၢ်ခိက့ၢ်ဂီၤသ့ၣ်တဖၣ်ကဘၣ်မၤသကိးတၢ် ဒ်သိးဒီးကဒိၣ်ထီၣ်ထီထီၣ်ဒ်သိးသိးလၢတၢ်လၢထီၣ်ပှဲၤထီၣ်အဂီၢ်န့ၣ်. ဒီးအဂၤတခါန့ၣ် တဲဝဲဒၣ် ဒ်သိးပသုတမ့ၢ်လၢဖိသၣ်လၢအဟူးဝးဒီးဒံဝ့ၤဝီၤထွဲ ကယဲၢ်တၢ်သိၣ်တၢ်သီအကလံၤအခံ လၢပှၤကညီအတၢ်လီတၢ်ဝ့ၤ, တၢ်လၢတၢ်လွဲတၢ်လဲၤဘၣ်ဃးဒီး အလီတၢ်အတၢ်ဘူၣ်တၢ်ဆါန့ၣ်တဂ့ၤ. အခီပညီပကဲတၢ်အိၣ်ဖှိၣ်ဖိလီၤ. ဘၣ်ဆၣ်သနာ်က့ ပမ့ၢ်တဒိၣ်ထီၣ်လၢသူၣ်လၢသးန့ၣ် ပကဲပှၤစူၢ်က့ၤနာ်က့ၤတၢ်လံန့ၣ် တၢ်ဟဲလံၤန့ၣ်လီန့ၢ်ပှၤကအိၣ်ဝဲအါမံၤအါမံၤလီၤ. မ့ၢ်ဧါ. အအိၣ်စ့ၢ်ကီးဧါ. တၢ်ကလံၤန့ၣ်လီန့ၢ်ပှၤ, တၢ်ကကွဲန့ၣ်လွဲန့ၢ်ပှၤ, တၢ်လၢအတမ့ၢ်လၢအဟဲလၢကစၢ်ယွၤကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်န့ၣ် ကအိၣ်ဝဲအါမံၤလီၤ. အဃိန့ၣ်ဖိသၣ်န့ၣ် ဒ်သိးဖိသၣ်န့ၣ် ပှၤလံၣ်အီၣ်ညီတမ့ၢ်ဧါ. နမ့ၢ်ကိးလၢသကါလိဒီးဟဲလီၤ. မ့ၢ်သးပှၢ်န့ၣ် ပကဟ့ၣ်အဒိလၢပသးပှၢ်န့ၣ် ပှၤကိးပှၤဒီးသကါလိနာ်က့ ပှၤတဂၤအံၤမ့ၢ်ပှၤဂ့ၤပှၤအၢန့ၣ် ပသ့ပဲာ်ဖးနီၤဖးဆိကမိၣ်တမ့ၢ်ဧါ. ဒ်န့ၣ်အသိးလီၤ လၢသူၣ်လၢသးတကပၤန့ၣ် ပမ့မ့ၢ်ဒၣ်လၢပှၤခရံာ်ဖိ ပှၤစူၢ်က့ၤနာ်က့ၤခရံာ်လၢ ပအိၣ်ဒၣ်လၢဖိသၣ်အပတီၢ်န့ၣ် အါစုအါဘျီ ပှၤကလံၤန့ၣ်လီန့ၢ်ပှၤ ကွဲပှၤလၢသကါလိ ကွဲပှၤလၢကိၣ်ပှၤန့ၣ် ပကပိာ်ဘၣ်ဖုးအခံသ့ဝဲ. မ့ၢ်ဧါ. ပမ့ၢ်ဒိၣ်တုာ်ခိၣ်ပှဲၤထီၣ်ခီန့ၣ် ပကသ့ပဲာ်ဖးနီၤဖးဝဲဒၣ် တၢ်ဂ့ၤဒီးတၢ်အၢန့ၣ်လီၤ. တၢ်လၢအဲၣ်ဒိးတဲဖဲအံၤ အဃိန့ၣ် ပကဘၣ်ဒိၣ်ထီၣ်ဝဲဒၣ် ဒ်ပမ့ၢ်ခရံာ်ဖိတဂၤ ပမ့ၢ်တၢ်အိၣ်ဖှိၣ်ဖိတဂၤအသိးန့ၣ် ပကဘၣ်ဒိၣ်ထီၣ်ဝဲဒၣ် တဆီဘၣ်တဆီ တဆီဘၣ်တဆီ လၢတၢ်ဒိၣ်တုာ်ခိၣ်ပှဲၤလၢတၢ်လီၤဂာ်ဒီးကစၢ်ယ့ၣ်ၡူးခရံာ်. ဒ်န့ၣ်အသိး ပကဘၣ်အိၣ်ဒီးတၢ်စဲဘူးတံၢ်လိာ်ပသး, ခီပညီပကဘၣ်အိၣ်ဒီးတၢ်အဲၣ်တၢ်ကွံလၢဒုးစဲဘူးပှၤတံၢ်တံၢ် ဒ်ပမ့ၢ်တၢ်အိၣ်ဖှိၣ်တဖုအသိး ပမ့ၢ်ကွၢ်ဆူညါန့ၣ် ကဖျါထီၣ်ဝဲဒၣ် တဆီဘၣ်တဆီန့ၣ်လီၤ. ဒီးလၢပကအိၣ်ဒီးတၢ်အဲၣ်တၢ်ကွံအဂီၢ်န့ၣ် ပကဘၣ်မၤတၢ်မနုၤသ့ၣ်တဖၣ်လဲၣ်န့ၣ် ပမူဒါအိၣ်စ့ၢ်ကီးဝဲ. မုၢ်ကၢန့ၣ် ပတဲလီၤ ယကမ့ၢ်တၢ်အိၣ်ဖှိၣ်ဖိလၢအိၣ်ဃူအိၣ်ဖိးန့ၣ် အဝဲန့ၣ်တၢ်အဲၣ်တၢ်ကွံတၢ်ဃူတၢ်ဖိးကဖျါထီၣ်ဝဲဖဲန့ၣ်န့ၣ်လီၤ. ဒီးဖဲန့ၣ် လံာ် 1 ကရံၣ်သူး အဆၢဒိၣ် 12 အဆၢဖိ 1 တုၤလၢ 31 န့ၣ် နီၢ်တဂၤဃီအိၣ်ဒီးက့ၢ်ဂီၤအါမံၤ. ဒ်ပတဲတ့ၢ်အသိးန့ၣ် ပက့ၢ်ဂီၤခဲလၢာ်န့ၣ် ကဘၣ်မၤသကိးတၢ်လီၤ. လၢတၢ်အိၣ်ဖှိၣ်အပူၤန့ၣ် တၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် ကဘၣ်မၤသကိးတၢ်ခဲလၢာ်လီၤ. နပာ်တ့ၢ်အီၤတဂၤတသ့ဘၣ် နကဘၣ်မၤသကိးတၢ်ခဲလၢာ်လီၤ. နာ်က့န့ၣ် လၢကမၤသကိးတၢ်ခဲလၢာ်အဂီၢ်န့ၣ် ကကီပသ့ၣ်ညါလီၤ. ဘၣ်ဆၣ်သနာ်က့န့ၣ် ပှၤကိးဂၤဒဲးန့ၣ် ကဘၣ်မၤသကိးတၢ်လီၤ. ပဝဲလၢအမ့ၢ်တၢ်အိၣ်ဖှိၣ်သရၣ် တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်န့ၣ် ပအဲၣ်ဒိးလၢတၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် ကမၤသကိးတၢ်ကိးဂၤဒဲး ကစီဒီလီၤ. မ့ၢ်အဲၣ်ဒိးလီၤ. အဃိန့ၣ် ဒ်သိးဒီးအဝဲသ့ၣ်တဖၣ်ကမၤသကိးတၢ်အဂီၢ်, ဒီးကသ့ၣ်ညါလီၤအမူအဒါအဂီၢ်, ဒီးကသးအိၣ်မၤသကိးတၢ်အဂီၢ်န့ၣ် ပကမၤဒ်လဲၣ်. ဘၣ်သိၣ်လိလၢကစၢ်အကလုၢ်ကထါန့ၣ် မ့ၢ်ဟ့ၣ်အီၤမူဒါ, မ့ၢ်လံပဘၣ်ဟ့ၣ်အီၤမူဒါ, အတနီၤနီၤ နမ့ၢ်ဟ့ၣ်အီၤမူဒါမး, နမ့ၢ်တဟ့ၣ်အီၤမူဒါန့ၣ် တမၤဘၣ်, ကန့ၣ်အိၣ်ဝဲ, သိၣ်လိကစၢ်ယွၤကလုၢ်ကထါ, ဖဲန့ၣ်အိၣ်ဒီးပှၤသိၣ်လိတၢ်တနီၤ, ပှၤစံၣ်တဲၤတဲလီၤတၢ်တနီၤ, ပာ်ဃုာ်လံ, ပကဘၣ်ဟ့ၣ်အီၤမူဒါ, ပကဘၣ်သိၣ်လိအီၤ, ဒီးပကဘၣ် မၤဒ်လဲၣ်, ဟ့ၣ်ဂံၢ်ဟ့ၣ်ဘါအီၤ, ပှၤတနီၤန့ၣ် နမ့ၢ်ဟ့ၣ်ဂံၢ်ဟ့ၣ်ဘါန့ၣ် မၤဝဲလီၤ. ဒ်န့ၣ်အသိး ပှၤတနီၤန့ၣ် နမ့ၢ်လဲၤရ့လိာ်မုာ်လိာ်အီၤ, တၢ်ရ့လိာ်မုာ်လိာ်စ့ၢ်ကီးလိၣ်ဝဲမ့ၢ်ဧါ. တၢ်အိၣ်ဖှိၣ်ခိၣ်နၢ်မ့ၢ်လဲၤရ့လိာ်မုာ်လိာ်အီၤန့ၣ် အဝဲမ့ၢ်တဟဲဘါယွၤနီတဘျီဘၣ်နာ်က့ နလဲၤရ့လိာ်မုာ်လိာ်အီၤန့ၣ် ဟဲလီၤ. လၢပအိၣ်လၢန့ၣ်န့ၣ် တၢ်အိၣ်ဖှိၣ်ဖိန့ၣ်အိၣ်ဝဲ, ဟံၣ်ဖိဃီဖိန့ၣ် ပသ့ၣ်ညါလီၤ, အလီၤမၢ်ပှဲၤဒ်လဲၣ် ပသ့ၣ်ညါလီၤဒီး, နာ်က့န့ၣ် တၢ်အိၣ်ဖှိၣ်ခိၣ်နၢ်မ့ၢ်လဲၤအိၣ်သကိးအီၤ လဲၤဘါယွၤယွၤလၢဟံၣ်န့ၣ် တဘျီခံဘျီန့ၣ် အဝဲနကွၢ်ပှၤန့ၣ် ဟဲပၢၢ်ထီၣ်လီၤ, တနွံခံနွံ, တနွံခံနွံဝဲ က့ၤကဒီးလီၤလီၤ လီၤမၢ်ကဒီးလီၤ. တၢ်အိၣ်ဖှိၣ်ခိၣ်နၢ်ဒီး ဘၣ်လဲၤဝဲဆူန့ၣ်တတီၤ ဆူန့ၣ်တတီၤ ဆူန့ၣ်တတီၤမး, အဒိ ပလဲၤမ့ၢ်န့ၢ်မ့ၢ်သ့ လဲၤလၢအိၣ်ရ့လိာ်မုာ်လိာ်အီၤထီဘိန့ၣ် အဝဲကဟဲမၤပှၤလီၤ. ခီဖျိလၢပဟးရ့လိာ်လၢန့ၣ်တတီၤလၢန့ၣ်တတီၤဒီး ဖဲပလဲၤဘၣ်အဝဲအတီၤခါန့ၣ် တနွံခံနွံဟဲဖျိးဒီး ခံနွံသၢနွံဝံၤဒီး အဝဲလီၤမၢ်ကဒီး အဃိန့ၣ် တၢ်ရ့လိာ်မုာ်လိာ်စ့ၢ်ကီးလိၣ်ဝဲ မ့ၢ်ဧါ. ဒီးအဂၤတခါန့ၣ် 1 ကရံၣ်သူး အဆၢဒိၣ် 13 အဆၢဖိ 1 တုၤလၢ 13 န့ၣ် တၢ်ပာ်သူၣ်ပာ်သး သကဲးပဝးသ့ၣ်တဖၣ်လိၣ်စ့ၢ်ကီးဝဲဒၣ်. ပကဲထီၣ်ပှၤခရံာ်ဖိလံ, ပတၢ်ပာ်သူၣ်ပာ်သး ပတၢ်သကဲးပဝးမနုၤသ့ၣ်တဖၣ်လိၣ်ဝဲလဲၣ်. ပကဲထီၣ်တၢ်အိၣ်ဖှိၣ်ဖိလံ ပတၢ်ပာ်သူၣ်ပာ်သး ပတၢ်သကဲးပဝးမနုၤသ့ၣ်တဖၣ်လိၣ်ဝဲလဲၣ်. ဖဲလံာ် 1 ကရံၣ်သူး အဆၢဒိၣ် 13 န့ၣ် ပသ့ၣ်ညါလီၤ အမ့ၢ်ဝဲဒၣ် တၢ်အဲၣ်တၢ်ကွံအလံာ်စီဆှံအဆၢလီၤ. မ့ၢ်ဧါ. ပဘၣ်အဲၣ်လိာ်ကွံလိာ်ပသး, တၢ်ခဲလၢာ်ခဲဆ့န့ၣ် ပမၤန့ၣ် ပဘၣ်မၤလၢတၢ်အဲၣ်တၢ်ကွံလီၤ. အါစုအါဘျီန့ၣ် တၢ်ဘၣ်ဂံာ်ဂူာ်တၢ်ဆီၣ်သနံးအါဒီး ပမၤလၢတၢ်အဲၣ်တၢ်ကွံတကဲကီးဘၣ်. နာ်က့န့ၣ် လံာ်စီဆှံအသိၣ်လိပှၤ ပကဘၣ်မၤလၢတၢ်အဲၣ်တၢ်ကွံ, ပကဘၣ်လဲၤဒ်လံာ်စီဆှံတၢ်မ့ၢ်တၢ်တီအသိး. ပမ့ၢ်ပျဲလၢပှၤကညီဒိၣ်စိ တၢ်ဖံးတၢ်ညၣ်ဒိၣ်စိဒီး တၢ်အိၣ်ဖှိၣ်န့ၣ် ခီပညီ တၢ်ဘံဘူဆၢသၢ တၢ်ဟးဂူာ်ဟးဂီၤ တၢ်ဘၣ်ဒိဘၣ်ထံးအိၣ်ဝဲလီၤ. နာ်က့န့ၣ် ပမ့ၢ်လဲၤလၢတၢ်အဲၣ်တၢ်ကွံဒ်ကစၢ်အကလုၢ်ကထါအသိးန့ၣ် အဝဲဒၣ် ကအါထီၣ်အါထီၣ်ကဒိၣ်ထီၣ်ဝဲန့ၣ် ပသမၢလီၤဒိၣ်ဘၣ်. ဒီးအဂၤတခါန့ၣ် လံာ် 1 ကရံၣ်သူး အဆၢဒိၣ် 14 အဆၢဖိ 1 တုၤလၢ 40 န့ၣ် တဲဒၣ်, မၤတၢ်ဂ့ၤဂ့ၤဘၣ်ဘၣ် တဂ့ၤတဂ့ၤ. တၢ်လၢပမၤလၢတၢ်အိၣ်ဖှိၣ်ပူၤန့ၣ် ပဘၣ်သ့ၣ်ညါတၢ်အိၣ်ဖှိၣ်န့ၣ် အိၣ်ဒီးအခိၣ်အနၢ် အိၣ်ဒီးအသရၣ်သမါ အိၣ်ဒီးအပတီၢ်သ့ၣ်တဖၣ်, မ့ၢ်ဧါ. လၢတၢ်အိၣ်ဖှိၣ်ပူၤန့ၣ် အိၣ်ဒီးတၢ်အိၣ်ဖှိၣ်သဲးထီၣ်မ့ၢ်ဂ့ၤ, တၢ်အိၣ်ဖှိၣ်ဖိမ့ၢ်ဂ့ၤ, အိၣ်ဒီး Sunday School အသရၣ်မ့ၢ်ဂ့ၤ, အိၣ်ဒီးပှၤကွၢ်ထွဲဖိဒံဖိသၣ်မ့ၢ်ဂ့ၤ, အိၣ်ဒီးပှၤကွၢ်ထွဲတၢ်အီၣ်တၢ်အီမ့ၢ်ဂ့ၤ, တၢ်ခဲလၢာ်ခဲဆ့န့ၣ် တဲဒၣ် မူဒါလၢပှၤဟ့ၣ်လီၤပှၤသ့ၣ်တဖၣ်န့ၣ် ပဘၣ်မၤအီၤ ဂ့ၤဂ့ၤဘၣ်ဘၣ်, ဒီးပဘၣ်မၤအီၤတဂ့ၤတဂ့ၤ. တၢ်အိၣ်ဖှိၣ်သးပှၢ်မ့ၢ်အဲၣ်ဒိးဟံးန့ၢ်တၢ်လၢသရၣ် တၢ်အိၣ်ဖှိၣ်သရၣ်အလီၢ်န့ၣ် နဆိကမိၣ်အကဘၣ်စ့ၢ်ကီး ဘၣ်ဘၣ်နီၤ. ဘၣ်မနုၤအဃိလဲၣ် လံာ်စီဆှံနဲၣ်လီၤပှၤတဆီတဆီနီၤ, ခရံာ်န့ၣ်မ့ၢ်ဝဲဒၣ်အခိၣ်, ဒီးအခိၣ်န့ၣ် အဖီလာ်န့ၣ်မ့ၢ်ဝဲဒၣ် တၢ်အိၣ်ဖှိၣ်သရၣ်လၢမ့ၢ်ပှၤကွၢ်သိ, ပှၤကွၢ်သိဖီလာ်န့ၣ် ပှၤကွၢ်တၢ်သ့ၣ်တဖၣ်လၢမ့ၢ်တၢ်အိၣ်ဖှိၣ်သးပှၢ်သ့ၣ်တဖၣ်, ပှၤကွၢ်တၢ်ဖီလာ်မးဒီးတၢ်အိၣ်ဖှိၣ်ဖိသ့ၣ်တဖၣ်. အဃိန့ၣ် ပှၤသ့ၣ်တဖၣ်န့ၣ် ကဘၣ်လဲၤတၢ်လၢအတၢ်ဖံးတၢ်မၤတဂ့ၤတဂ့ၤတဂ့ၤ, ဘၣ်ဂ့ၤဘၣ်ဝီဂ့ၤဂ့ၤဘၣ်ဘၣ်. ခီပညီ အလီၢ်အကျဲလၢတၢ်အိၣ်ဖှိၣ်ပူၤန့ၣ် ပမ့ၢ်တၢ်အိၣ်ဖှိၣ်ဖိဒၣ်ကယဲၢ် နာ်က့န့ၣ် ပလီၢ်န့ၣ် ပဘၣ်သ့ၣ်ညါ, ဒီးပှၤဂၤအလီၢ်စ့ၢ်ကီး ပဘၣ်သ့ၣ်ညါ. အလီၢ်မ့ၢ်ကမၣ်န့ၣ် တၢ်လဲၤကမၣ်အသးလီၤ. ဒ်သိးပှၤတ့ထီၣ်ဝဲဒၣ် စဲးတဖျၢၣ်န့ၣ် နကါန့ၣ် အအိၣ်ဒီးအစဲးအပီးအလီသ့ၣ်တဖၣ် အိၣ်အဒိၣ်အဆံးခဲလၢာ်လီၤ. နာ်က့န့ၣ် ကီၢ်ခါဒဲးန့ၣ် ဘၣ်အိၣ်လၢအလီၢ်လီၤမ့ၢ်ဧါ. ကီၢ်ခါဒဲးန့ၣ် မ့ၢ်တအိၣ်လၢအလီၢ်န့ၣ် ကါဝဲန့ၣ်တမၤတၢ်ဘၣ်. ဒ်န့ၣ်အသိးလၢပကသူၣ်ထီၣ်ဟံၣ်တဖျၢၣ်န့ၣ် ပလိၣ်ဘၣ်ဝဲဒၣ်သ့ၣ်ဘၣ်လၢအဒိၣ်မ့ၢ်ဂ့ၤ အဆံးမ့ၢ်ဂ့ၤ, ပလိၣ်ဘၣ်ထးလၢအဒိၣ်မ့ၢ်ဂ့ၤ အဆံးမ့ၢ်ဂ့ၤ, ပလိၣ်ဘၣ်ဝဲဒၣ်တၢ်အကလုာ်ကလုာ် တၢ်ပီးတၢ်လီသ့ၣ်တဖၣ်. နာ်က့န့ၣ် တၢ်ပီးတၢ်လီသ့ၣ်တဖၣ်အံၤန့ၣ် နလိၣ်ဘၣ်အီၤန့ၣ် နကဘၣ်ပာ်အီၤလၢအလီၢ်မ့ၢ်ဘၣ်မးဒီး နတ့ထီၣ်ဟံၣ်ဝဲအံၤန့ၣ် ကကဲထီၣ်လီၤမ့ၢ် အဃိန့ၣ် အလီၢ်မ့ၢ်ကမၣ်န့ၣ် တၢ်ကမၤအသးဒ်လဲၣ်. တၢ်ကဲထီၣ်လိၣ်ထီၣ်တအိၣ်ဘၣ်, တၢ်ဟးဂူာ်ဟးဂီၤကအိၣ်ထီၣ်ဝဲသ့. အဒိဒ်သိး ဟံၣ်တဖျၢၣ်အံၤန့ၣ် နကဘၣ် ခီပညီမၤဝဲအံၤန့ၣ် အတၢၢ်ဝဲအံၤန့ၣ် အိၣ်လၢအလီၢ်ဖဲအံၤလီၤ, အလီၢ်ဘၣ်ဝဲလီၤ. နမ့ၢ်လဲၤပာ်အလီၢ်လၢတၢ်ဟးလီၤန့ၣ် တမ့ၢ်ပှၤလဲၤသူအီၤနီတဂၤဘၣ်. ဒ်န့ၣ်အသိးလီၤ. အဝဲဒၣ်တၢ်ဟးလီၤအထံၣ်ဆူဒၣ်လဲာ်န့ၣ် အအိၣ်လၢတၢ်ဟးလီၤအပူၤန့ၣ် အလီၢ်ဘၣ်လီၤ. ပှၤသူအီၤသ့လီၤ ကဲဘျုးလီၤ. နာ်က့နမ့ၢ်ဟဲပာ်အီၤလၢန့ၣ် နကွၢ်အီၤတဃံတလၤဘၣ်. မ့ၢ်ဧါ. ဒ်န့ၣ်အသိးလီၤ. ထးဆံးဆံးဖိတဘိလၢ နစုဘၣ်ဆဲးဒီးတၢ်ဆံးဝဲန့ၣ် နသူဝဲဒၣ်ထးလၢအဆံးတဘိ, နကဆိကမိၣ်လၢထးတဘိအံၤဆံးကဲၣ်ဆိး နကသူလၢပှၤခူၣ်ဝဲဒၣ် ဟီၣ်ခိၣ်အထးဖးဒိၣ်အကျါန့ၣ်ဒုး တကဲထီၣ်ဘၣ်. တၢ်လၢယအဲၣ်ဒိးတဲန့ၣ် လၢအလီၢ်အလီၢ် အဘျုးအဖှိၣ်အိၣ်, ဒီးလၢအလီၢ်အလီၢ်အိၣ်န့ၣ် အလုၢ်အပှ့ၤအိၣ်ဝဲ, ဒီးလၢအလီၢ်အလီၢ်န့ၣ် မ့ၢ်မၤသကိးတၢ်မးဒီး ကဂ့ၤဝဲဒၣ်န့ၣ်လီၤ. အဃိန့ၣ် လၢတၢ်အိၣ်ဖှိၣ်ပူၤန့ၣ် ကစၢ်ယွၤပာ်လီၤဝဲဒၣ် ပှၤကိးဂၤဒဲးအိၣ်ဒီးအလီၢ်အကျဲဒၣ်ဝဲလီၤ. ထဲတမံၤလၢပကဘၣ်သ့ၣ်ညါပလီၢ်ဒီး ပကဘၣ်ဟံးန့ၢ်ပမူပဒါလၢလၢပှဲၤပှဲၤလီၤ. ယကဆိကမိၣ်လၢယလီၢ်အံၤဆံးအဃိန့ၣ် ယဟံးမူဒါတမုာ်ဘၣ်ဒုဒီး ကန့ၣ်ဒုတမ့ၢ်ကီးဘၣ်. နမ့ၢ်တဲလၢ နကကဲထီၣ်မူဒါလၢအဒိၣ်မးဒီး နကဟံးန့ၢ်မူဒါနကမၤဟီဒုဒီး တသ့စ့ၢ်ကီးဘၣ်. ဖဲအလီၢ်န့ၣ် အကဲဘျုးဝဲဒၣ်န့ၣ်လီၤ. လံာ် 1 ကရံၣ်သူး အဆၢဒိၣ် 12 အဆၢဖိ 27 တုၤလၢ 28 တဲဒၣ် ပမ့ၢ်ခရံာ်အနီၢ်ခိအက့ၢ်အဂီၤတဖၣ်, ဒီးပှၤတဂၤစုာ်စုာ်န့ၣ် ယွၤပာ်လီၤဝဲလၢတၢ်အိၣ်ဖှိၣ်အပူၤ ဒ်က့ၢ်ဂီၤတမံၤအသိးန့ၣ်လီၤ. အဃိန့ၣ် ပသ့ၣ်ညါဘၣ်လံ ခဲအံၤန့ၣ် ပဝဲဒၣ်တဂၤဘၣ်တဂၤစုာ်စုာ်န့ၣ် ကစၢ်ယွၤပာ်လီၤပှၤလၢတၢ်အိၣ်ဖှိၣ်အပူၤ, ဖဲတၢ်အိၣ်ဖှိၣ်လၢပအိၣ်လၢအပူၤန့ၣ် မ့ၢ်ဝဲဒၣ်ကစၢ်ယွၤပာ်လီၤပှၤ. အဃိန့ၣ် ကစၢ်ယွၤကသူပှၤလၢတၢ်လီၢ်ဖဲန့ၣ် ထဲတမံၤလၢပကဘၣ်ဒိးသူလီၤပသးန့ၣ်လီၤ. တၢ်အိၣ်ဖှိၣ်ဖိတဂၤဘၣ်တဂၤ မ့ၢ်ပှၤလၢအမၤလၢပှဲၤထီၣ်တၢ်န့ၣ်လီၤ. လၢတၢ်န့ၣ်အဃိ က့ၢ်ဂီၤကိးခါဒဲး တၢ်လိၣ်ဘၣ်အီၤန့ၣ်လီၤ. တၢ်အိၣ်ဖှိၣ်ဖိကိးဂၤဒဲး လၢတၢ်အိၣ်ဖှိၣ်ပူၤန့ၣ် အပိာ်တအိၣ်နီတဂၤဘၣ်. ပှၤလိၣ်ဘၣ်အီၤကိးဂၤဒဲးလီၤ. အဒိၣ်မ့ၢ်ဂ့ၤ အဆံးမ့ၢ်ဂ့ၤ, တက့တခီမ့ၢ်ဂ့ၤ, ပလိၣ်ဘၣ်အီၤန့ၣ်လီၤ. အဃိန့ၣ် တၢ်အိၣ်ဖှိၣ်စံးတၢ်န့ၣ် မ့ၢ်ပှၤလၢအလီၤဆီလိာ်အသးဘၣ်ဆၣ်ဒီး ဘၣ်မၤသကိးတၢ်န့ၣ်လီၤ. အစုအဘျီပမ့ၢ်ထံၣ်လၢပလီၤဆီလိာ်သးန့ၣ် ပတအဲၣ်ဒိးမၤသကိးတၢ်အါဘၣ်, မ့ၢ်ဧါ. အဃိန့ၣ် ပလီၤဆီလိာ်သးနီၤ, ပှၤတနီၤန့ၣ်တဲတၢ်ဆူၣ် တနီၤန့ၣ်တတဲတၢ်ဘၣ်. အဃိန့ၣ် အဝဲမၤဃုာ်လၢပှၤတဲတၢ်ဆူၣ်အကျါတမုာ်ဘၣ်, အိၣ်စ့ၢ်ကီးဝဲဒၣ်. နာ်က့န့ၣ် လၢအလီၢ်အလီၢ်န့ၣ် ပဘၣ်မၤသကိးတၢ် တဲဝဲဒၣ်. တၢ်အိၣ်ဖှိၣ်ဖိစံးတၢ်န့ၣ် ပမ့ၢ်ပှၤလၢအလီၤဆီလိာ်အသးဘၣ်ဆၣ် ပဘၣ်မၤသကိးတၢ်န့ၣ်လီၤ. လံာ် 1 ကရံၣ်သူး အဆၢဒိၣ် 12 အဆၢဖိ 1 တုၤလၢ 26 နီၤ တဲဒၣ်, ပမ့ၢ်တဲဒုးကဖးထီလီၤ. နာ်က့တဲဒၣ် ဒီးအက့ၢ်အဂီၤတမံၤမ့ၢ်ဘၣ်တၢ်ဖှီၣ်, ဒီးအက့ၢ်အဂီၤဘၣ်ဃုာ်ခဲလၢာ်စ့ၢ်ကီးလီၤ. ဒီးအက့ၢ်အဂီၤတမံၤမ့ၢ်ဘၣ်တၢ်လၤကပီၤ ဒီးအက့ၢ်အဂီၤခဲလၢာ် သးခုဃုာ်စ့ၢ်ကီးဒီးအီၤလီၤ. ခီအံၤလၢတၢ်အိၣ်ဖှိၣ်ပူၤန့ၣ် တၢ်အိၣ်ဖှိၣ်ဖိတဂၤမ့ၢ်ဒိးန့ၢ်တၢ်လၤကပီၤဒီး ဒီတဖုညါလီၤ. တၢ်အိၣ်ဖှိၣ်ဖိတဂၤမ့ၢ်ဘၣ်နးဘၣ်ဖှီၣ်ဒီး ပှၤခဲလၢာ် သူၣ်အုးသးအုးဃုာ်ဒီးအီၤ, အဝဲပာ်ဖျါထီၣ်ဝဲဒၣ်ခရံာ်အတၢ်အိၣ်ဖှိၣ် အတၢ်မ့ၢ်တၢ်န့ၣ်လီၤ. ကဲ, ဆူမဲာ်ညါတခါန့ၣ် တဲဝဲဒၣ်တၢ်အိၣ်ဖှိၣ်ဖိစံးတၢ်န့ၣ် တၢ်ခဲလၢာ်လၢပတဲအီၤဒီးပမၤအီၤန့ၣ် ဒိးသန့ၤထီၣ်သးလၢလံာ်စီဆှံတၢ်မ့ၢ်တၢ်တီအဖီခိၣ် လၢအမ့ၢ်တၢ်အဲၣ်တၢ်ကွံန့ၣ်လီၤ. ခီပညီပတဲအီၤဒ်ပနၢ်ပၢၢ်အသိး, ပတဲအီၤဒ်ပတၢ်ဆိကမိၣ်အသိး, ပမၤဒ်ပတၢ်ဘၣ်သးအသိးန့ၣ် တသ့ခဲလၢာ်ဘၣ်, ဂ့ၤကစီဒီ. ဘၣ်ဆၣ်သနာ်က့ ဒ်ပမ့ၢ်တၢ်အိၣ်ဖှိၣ်ဖိဒီးတၢ်အိၣ်ဖှိၣ်မ့ၢ်ဝဲဒၣ်ခရံာ်အတၢ်အိၣ်ဖှိၣ်အသိးန့ၣ် တဲဝဲဒၣ် ပမၤအီၤ ဒီးပတဲအီၤန့ၣ် ကဘၣ်ဒိးသန့ၤထီၣ်အသး လၢလံာ်စီဆှံအတၢ်မ့ၢ်တၢ်တီအဖီခိၣ်, ဒီးပဘၣ်မၤအီၤလၢတၢ်အဲၣ်တၢ်ကွံန့ၣ်လီၤ. လံာ် 1 ကရံၣ်သူး 12 အဆၢဖိ 27 တုၤလၢအဆၢဖးဒိၣ် 13, အဆၢဖိ 1 တုၤလၢ 13 န့ၣ် ဘၣ်တၢ်သ့ၣ်ညါလၢမ့ၢ်ဝဲဒၣ်တၢ်အဲၣ်တၢ်ကွံအလံာ်စီဆှံအဆၢလီၤ. ပမ့ၢ်အိၣ်မူထွဲဒ်တၢ်အဲၣ်တၢ်ကွံအလံာ်စီဆှံအဆၢအံၤန့ၣ် တၢ်အိၣ်ဖှိၣ်ကအိၣ်ဆူၣ်အိၣ်ချ့ဒီးဒိၣ်ထီၣ်ထီထီၣ်ဝဲလီၤ. တူၢ်လိာ်သ့ဧါဒၣ်ဝဲန့ၣ် 1 ကရံၣ်သူး အဆၢဒိၣ် 12 အဆၢဖိ 27 န့ၣ် ပကကွၢ် ပမ့ၢ်အိၣ်မူထွဲမၤထွဲ ဒ်သိးအံၤ တၢ်အိၣ်ဖှိၣ်ဖိလံၤပျဲၢ်ဘီၣ် မ့ၢ်အိၣ်မူထွဲမၤထွဲဒ်အံၤန့ၣ် တၢ်အိၣ်ဖှိၣ်န့ၣ် တဲဝဲဒၣ်ကဒိၣ်ထီၣ်ထီထီၣ် ဒီးကအိၣ်ဆူၣ်အိၣ်ချ့ထီၣ်ဝဲဒၣ်န့ၣ်လီၤ. ထံဧါ, 1 ကရံၣ်သူး အဆၢဒိၣ် 12 အဆၢဖိ 27. ဖဲန့ၣ်ဟီန့ၣ် တဲဝဲဒၣ် ဒီးသုမ့ၢ်ခရံာ်အနီၢ်ခိဒီးအက့ၢ်အဂီၤစုာ်စုာ်လီၤ. တုၤမ့ၢ်ပဒိးစူၢ်ဒိးဘျၢပသးဝံၤလံဒီး ပနုာ်လီၤလၢတၢ်အိၣ်ဖှိၣ်ပူၤလံဒီး ပမ့ၢ်ခရံာ်အနီၢ်ခိဒီးအက့ၢ်အဂီၤစုာ်စုာ်လီၤ. တဲဝဲဒၣ်ဒီးယွၤပာ်ပှၤလၢတၢ်အိၣ်ဖှိၣ်အပူၤန့ၣ် အခီၣ်ထံး မ့ၢ်ပှၤတၢ်မၢဖိတနီၤ ပှဲၤထီၣ်ခံမံၤတမံၤ ဝံဧိၤမီၣ်ဧိၤတဖၣ်, ဒီးပှဲၤထီၣ်သၢမံၤတမံၤန့ၣ် ပှၤသိၣ်တၢ်သီတၢ်တဖၣ်, လၢခံက့ၤန့ၣ် ပှၤမၤတၢ်လီၤလးတဖၣ်, လၢခံက့ၤန့ၣ် ပှၤမၤဘျါက့ၤတၢ်ဆူးတၢ်ဆါတဖၣ်, ပှၤမၤစၢၤတၢ်တဖၣ်, ပှၤစံၣ်ညီၣ်တၢ်တဖၣ်, ပှၤကတိၤတၢ်လၢပျ့ၤကလုာ်ကလုာ်တဖၣ်လီၤ. ပှၤခဲလၢာ်မ့ၢ်ပှၤတၢ်မၢဖိဧါ, ပှၤခဲလၢာ်မ့ၢ်ဝံဧါ, ပှၤခဲလၢာ်မ့ၢ်ပှၤသိၣ်တၢ်သီတၢ်, ပှၤခဲလၢာ်မ့ၢ်ပှၤမၤတၢ်လီၤလးဧါ, ပှၤခဲလၢာ်မ့ၢ်ပှၤမၤဘျါက့ၤတၢ်ဆူးတၢ်ဆါ, ပှၤခဲလၢာ်မ့ၢ်ပှၤကတိၤတၢ်လၢပျ့ၤသီတဖၣ်ဧါ, ပှၤခဲလၢာ်မ့ၢ်ပှၤကတိၤကျိာ်တၢ်အဆၢဧါ, ဘၣ်ဆၣ်ဒီးသးကွံသပှၢ်ပှၢ်တၢ်ဟ့ၣ်လၢအဂ့ၤကတၢၢ်တဖၣ်တက့ၢ်. မ့ၢ်နာ်သက့ဒ်န့ၣ်ဒီး ယဒုးနဲၣ်သုလၢတၢ်ဂ့ၤန့ၢ်အန့ၣ်တက့ၢ်လီၤ. လၢတၢ်အိၣ်ဖှိၣ်ပူၤန့ၣ် အိၣ်ဒီးမတၤသ့ၣ်တဖၣ်လဲၣ်ဖဲန့ၣ် ဒီဒူၣ်ညါ, ပှၤကတိၤတၢ်လၢဝံကျိာ် ကတိၤတၢ်လၢပျ့ၤကျိာ်, ပှၤလၢအမ့ၢ်တၢ်မၢဖိ, ပှၤလၢအမ့ၢ်ဝံ, ပှၤလၢအဟီထီၣ်တၢ်နါ, ပှၤလၢအမၤဘျါတၢ်ဆူးတၢ်ဆါ, လၢတၢ်အိၣ်ဖှိၣ်ပူၤန့ၣ် ပှၤသ့ၣ်တဖၣ်မ့ၢ်အိၣ်ဒီးကဘၣ်မၤသကိးတၢ်, ခီပညီ ပှၤဟီထီၣ်တၢ်နါတဂၤဒီး ပှၤကတိၤတၢ်လၢဝံကျိာ်တဂၤန့ၣ် တဒ်သိးလိာ်အသးဘၣ်. အဃိန့ၣ် ပှၤခံဂၤအံၤကဘၣ်မၤသကိးတၢ်, ဖဲလံာ်စီဆှံအပာ်ဖျါထီၣ်ဝဲဒၣ် ပှၤသ့ၣ်တဖၣ်အံၤဘၣ်မၤသကိးတၢ်လၢတၢ်အိၣ်ဖှိၣ်ပူၤ, ဘၣ်မနုၤအဃိလဲၣ်, တၢ်နါမ့ၢ်ဟဲလၢန့ၣ်တပၤဒီး ပှၤလၢဟီထီၣ်တၢ်န့ၣ် ကဟီထီၣ်ဝဲန့ၣ်, ကစၢ်ယွၤမ့ၢ်ကဘၣ်ဒုးနဲၣ်ပှၤဒီးဝံန့ၣ် ကတဲဆိပာ်စၢၤဝဲန့ၣ်, တၢ်ကမၣ်မ့ၢ်အိၣ်ဒီးပှၤလၢအသိၣ်တၢ်သီတၢ်သ့ၣ်တဖၣ်န့ၣ် ကဘၣ်သိၣ်ဘၣ်သီ, တမ့ၢ်ပှၤတဂၤဃီဘၣ် ကဘၣ်မၤသကိးဝဲ. အဃိန့ၣ် တၢ်သ့ၣ်တဖၣ်အံၤန့ၣ် အိၣ်လၢတၢ်အိၣ်ဖှိၣ်အပူၤဃီန့ၣ် ပတူၢ်လိာ်သ့ကစီဒီဧါ. အကီကတၢၢ်ဒ်ပျ့ၤတခါလီၤ, တၢ်ပျ့ၤအီၤပနၢ်ပၢၢ်အီၤ မ့မ့ၢ်လၢအကါကၢန့ၣ် တူၢ်လိာ်သ့ဘၣ်. မ့ၢ်လီၤ. ခီပညီပျ့ၤတခါန့ၣ်ဒီး ပမ့ၢ်လဲၤလၢတၢ်အခိၣ်ဒီအဂၤတခါန့ၣ် ပျ့ၤစ့ၢ်ကီး ကဘၣ်အိၣ်လၢအလီၢ်အလီၢ်အကျဲန့ၣ် အိၣ်စ့ၢ်ကီးလီၤ. စီၤပီလူးသိၣ်လိဝဲမ့ၢ်ဧါ. ခီပညီပှၤလၢအကတိၤတၢ်လၢဝံကျိာ်န့ၣ် တုၤဒိၣ်ထီၣ်ထီထီၣ်ပှၤဒီတဖုညါ, မ့မ့ၢ်ပှၤလၢကတိၤတၢ်လၢပျ့ၤကျိာ်န့ၣ် အဝဲဒိၣ်ထီၣ်ထဲအကစၢ်, ဒီးပှၤမ့ၢ်တနၢ်ပၢၢ်န့ၣ် စီၤပီလူးတဲစ့ၢ်ကီးလၢလံာ်စီဆှံ ပတတဲ ပတနဲၣ်ပျးလၢအန့ၣ် ကမ့ၢ်တၢ်လၢအခိၣ်ဒီအဂၤတခါ, ကဘၣ်ကတိၤတၢ်ထဲအနီၢ်ကစၢ်ဒီးကစၢ်ယွၤလီၤ. ဒီးလၢအကျါပှၤကတိၤကျိာ်ထံပျ့ၤအတၢ်လၢအဝဲတဲဝဲန့ၣ် တနၢ်ပၢၢ်ဝဲဘၣ်. အဝဲတဲဝဲန့ၣ် ပှၤလၢအဂၤတဂၤကစၢ်ယွၤမ့ၢ်ဟ့ၣ်တၢ်ဟ့ၣ်န့ၣ် နၢ်ပၢၢ်ဝဲဒီး အဝဲကတိၤကျိာ်ထံ, ပှၤကတိၤကျိာ်ထံတၢ်ဝဲန့ၣ် မ့ၢ်တအိၣ်န့ၣ် အဝဲတလိၣ်တဲစ့ၢ်ကီးဘၣ်. ဒီးခီပညီမ့ၢ်အိၣ်ဒ်သိးလံာ်စီဆှံအပူၤန့ၣ် okay လီၤ, ကဘၣ် okay လီၤ. ခီပညီမ့ၢ်လဲၤဒ်သိးလံာ်စီဆှံန့ၣ် ကဘၣ်ဘၣ်လိာ်သး, မ့ၢ်တလဲၤဒ်သိးလံာ်စီဆှံန့ၣ် တဘၣ်လိာ်သးဘၣ်. အဃိန့ၣ် ပဝဲတနီၤနီၤဒုးပကဆိကမိၣ်နီၤ ပမ့ၢ်လဲၤကဒီးလၢပကတဲမးတၢ်သိၣ်လိဘၣ်ဃးဒီး သးစီဆှံအီၤန့ၣ် ကအိၣ်ဒီးတမျိုးအခိၣ်တီအသီတခါနီၤ တၢ်မၤလိခဲလၢာ်ဒီး နာ်က့ခဲအံၤပတဲထဲတၢ်အိၣ်ဖှိၣ်ပူၤလီၤ. ဒ်သိးမုၢ်ကၢၢ်ပသရၣ်ဒိၣ်တဲဝဲန့ၣ် တၢ်ဟ့ၣ်သ့ၣ်တဖၣ်အံၤန့ၣ် ပသူအီၤန့ၣ် ကဘၣ်သူလၢအလီၢ်အကျဲ အသနၢၣ်ဒၣ်ဝဲ ဒီးလၢအဆၢကတီၢ် ဒီးလၢတၢ်လီၢ်လၢအဘၣ် နသူအလီၢ်အကျဲအဆၢကတီၢ်တၢ်လီၢ်မ့ၢ်တဘၣ်န့ၣ် မၤလဲၣ်ကမၤလီၤန့ၣ် တၢ်လၢပကတဲအဒိ ခီပညီသးစီဆှံန့ၣ် ဘၣ်တၢ်ဒိလီၤလၢမ့ၣ်အူမ့ၢ်ဧါ, ဘၣ်တၢ်ဒိလီၤလၢကလံၤ, အဒိန့ၣ် ကလံၤဒီးမ့ၣ်အူန့ၣ် ပသူအီၤသ့တမ့ၢ်ဧါ, ပလိၣ်ဘၣ်အီၤတမ့ၢ်ဧါ, မ့ၢ်ဧါ. မ့ၣ်အူမ့ၢ်တအိၣ်န့ၣ် ပအိၣ်မူကကီနီၤ, ပအိၣ်မူတသ့ဘၣ်, တီဘၣ်မ့ၢ်ဘၣ်. နာ်က့မ့ၣ်အူမ့ၢ်ကဲထီၣ်ဒ်သိးလၢညါ Chicago Fire န့ၣ် မၤသးယါလီၤ, အိၣ်တၢ်လီၢ်တအိၣ်က့ဘၣ်နီၤ. အဃိန့ၣ် ကဘၣ်မ့ၢ်လၢအလီၢ်လီၢ်မ့ၢ်ဧါ. ခီပညီနကဖီအီၣ်မ့ၤလီၤ ဒ်သိးပဝဲပကတဲအဒိလၢကစၢၢ်ခိၣ်န့ၣ် ပှၤဒွဲၣ်ထီၣ်ခုၣ်, ကဲနဒွဲၣ်ထီၣ်ခုၣ်ဒီလီၤ နလဲၤဒိထီၣ်မ့ၤအကပီၤကျဲယၤ ဒ်သိးခဲမ့ၣ်အူအီၣ် Chicago လၢညါန့ၣ် နလဲၤဒိအီၣ်မ့ၤဒ်သိးပဒိလၢကစၢၢ်ခိၣ်န့ၣ် တဘၣ်လိာ်သးဘၣ်. ခီပညီပဒွဲၣ်ခုၣ်န့ၣ် လၢမ့ၣ်အူကဘၣ်အီၣ်ခုၣ်ဒီတလီၢ်ညါန့ၣ် ပသူမ့ၣ်အူန့ၣ် မ့ၣ်အူလီၤ. မ့ၣ်အူလၢပဖီအီၣ်မ့ၤလၢဟံၣ်ပသူအီၤန့ၣ် မ့ၣ်အူလီၤ. နာ်က့န့ၣ် လၢအလီၢ်ကျဲသနၢၣ်ဒၣ်ဝဲမ့ၢ်ဧါ. ဒ်န့ၣ်အသိးကလံၤစ့ၢ်ကီး မ့ၢ်တအိၣ်နသးန့ၢ်ဘၣ်. မ့မ့ၢ်ကလံၤအိၣ်တပျုာ်တဝံၤဝ့ၤဝီၤနၤ နမၤတပှဲၤယဲဘၣ်. မ့ၢ်ဧါ. အဃိန့ၣ်ဒုး ပကတဲဒ်မး တၢ်လံာ်စီဆှံန့ၣ် ကစၢ်ယွၤဟ့ၣ်လီၤဝဲန့ၣ် တဆီတဆီတဆီန့ၣ်အိၣ်ဒီး အတၢ် ပကတဲဒ်မး အကးအသး အပဲာ်ဖးနီၤဖးဃာ်ဝဲဟ့ၣ်ဝဲဒ်န့ၣ်လီၤ. နာ်က့န့ၣ် တၢ်တခါခါလၢပသူအီၤအလီၢ်မ့ၢ်ကမၣ်န့ၣ် ကဲထီၣ်တၢ်ကမၣ်သ့စ့ၢ်ကီး ပကဘၣ်သူလၢအလီၢ်. ကစၢ်ယွၤဟ့ၣ်ပှၤတၢ်ဟ့ၣ် ပကဘၣ်သူလၢအလီၢ်. ကစၢ်ယွၤဟ့ၣ်နၤတၢ်ဟ့ၣ်သူလၢအလီၢ် သူဒ်တၢ်အိၣ်သးအသိး သူဒ်တၢ်လၢအဘၣ်လီၢ်ဘၣ်စးဝဲအသိးန့ၣ် မ့ၢ်တၢ်တခါလၢအဂ့ၤဝဲ. ဖဲအံၤန့ၣ် မုၢ်ကၢၢ်န့ၣ် ကစၢ်ယွၤဟ့ၣ်လီၤပှၤတၢ်လၢ်သ့ၣ်တဖၣ်အါမးလၢတၢ်အိၣ်ဖှိၣ်ပူၤန့ၣ် ပဘၣ်ပာ်ဖှိၣ်ထီၣ်သးသူအီၤလၢအလီၢ် ဒ်သိးဒီးကမၤဒိၣ်ထီၣ်ထီထီၣ်ဝဲဒၣ် တၢ်အိၣ်ဖှိၣ်န့ၣ်လီၤ. တၢ်ဟ့ၣ်မ့ၢ်အိၣ်လၢတၢ်အိၣ်ဖှိၣ်ပူၤသ့ၣ်တဖၣ်န့ၣ် မၤဒိၣ်ထီၣ်ထီထီၣ်တၢ်အိၣ်ဖှိၣ်လီၤ. နာ်က့န့ၣ် မ့ၢ်ပာ်ဖှိၣ်မၤသကိးတၢ်မ့ၢ်တသ့န့ၣ်အီၤဒုဒီး အဝဲဒၣ်မၤလီၤပှီၢ်တၢ်အိၣ်ဖှိၣ်လီၤ. ဒ်ပတဲအသိးလီၤ. မ့ၣ်အူန့ၣ် နသူအီၤမ့ၢ်သ့ဒီး ကဲဘျုးကဲဖှိၣ်လၢနဂီၢ် ဟ့ၣ်တၢ်ဆိၣ်ဂ့ၤဆိၣ်ဝါအါမးလီၤ. နသူအီၤမ့ၢ်တသ့ဒီး အဝဲအူအီၣ်ဃုာ်နၤသ့လီၤ. ဒီးဖဲအံၤန့ၣ် စီၤပီလူးတဲဝဲတမၤကတၢၢ်ဖဲန့ၣ်ဘၣ်, တဲဝဲဒၣ်ယဟ့ၣ်ဒုးနဲၣ်သုလၢကျဲအဂ့ၤအဘၣ်တမံၤ, လၢ 1 ကရံၣ်သူး အဆၢဒိၣ် 13 အဆၢဖိ 1 တုၤလၢ 13 န့ၣ် အဝဲအံၤမ့ၢ်ဝဲဒၣ်လၢတၢ်အိၣ်ဖှိၣ်ပူၤန့ၣ် ပကဘၣ်မၤသကိးတၢ်လၢ တၢ်ခိၣ်သ့ၣ်န့ၣ်မနုၤလဲၣ်, တၢ်အဲၣ်တၢ်ကွံလီၤ. ဖဲခီၣ်ထံးန့ၣ် တဲဝဲဒၣ်ဒ်လဲၣ်, 1 ကရံၣ်သူး အဆၢဒိၣ် 13 အဆၢဖိ 1 တုၤဖဲ 4 န့ၣ် ပကဖးစၢ်ဘၣ်. ယမ့ၢ်ကတိၤတၢ်လၢပှၤကညီဒီးပလိအပျ့ၤတဖၣ်ဘၣ်ဆၣ်ဒီး ယတၢ်အဲၣ်တၢ်ကွံမ့ၢ်တအိၣ်ဘၣ်ဒီး, ယမ့ၢ်ဒ်သိၣ်ဘီသီအသိးဒီးဒ်စီဆှံသီခရၣ်ခရၣ်အသိးန့ၣ်လီၤ. ဒီးယကတိၤတၢ်လၢအဝံအကျိၤမ့ၢ်သ့, ဒီးကယဲၢ်တၢ်ဒိၣ်ယိာ် ယနၢ်မ့ၢ်ပၢၢ်, ဒီးယမ့ၢ်သ့ၣ်ညါတၢ်ခဲလၢာ်, ဒီးယမ့ၢ်န့ၢ်ဘၣ်တၢ်ခဲလၢာ်, တုၤယမၤသုးကစၢၢ်ကလိသ့, ဘၣ်ဆၣ်ဒီးယတၢ်အဲၣ်တၢ်ကွံမ့ၢ်တအိၣ်ဘၣ်ဒီး, ယမ့ၢ်တၢ်ကလီကလီလီၤ. ဒီးယမ့ၢ်ဟ့ၣ်အီၣ်ပှၤဂၤလၢယတၢ်ဖိတၢ်လံၤခဲလၢာ်, ဒီးယမ့ၢ်ဟ့ၣ်လီၤကွံာ်ယနီၢ်ခိ ဒ်သိးကဘၣ်တၢ်စူးကိၢ်ကိးအီၤ, ဘၣ်ဆၣ်ဒီး ယတၢ်အဲၣ်တၢ်ကွံမ့ၢ်တအိၣ်ဘၣ်ဒီး, ယတဘၣ်ဘျုးဘၣ်ဖှိၣ်လၢတၢ်နီတမံၤဘၣ်. တၢ်အဲၣ်တၢ်ကွံဝံသးစူၤတၢ်ဃဲဃဲဒီးမၤဂ့ၤတၢ်, တၢ်အဲၣ်တၢ်ကွံတသးကါဘၣ်တၢ်ဘၣ်, တပာ်ဘၣ်အသးကထီလၢၤဘၣ်, တပာ်ထီၣ်ထီဘၣ်အသးဘၣ်. မ့ၢ် ပဖးပာ်စၢၤတုၤဖဲ 4 လီၤ. နာ်က့လၢ 13 န့ၣ် တဲဒၣ် တၢ်အရ့ဒိၣ်ကတၢၢ်န့ၣ်မ့ၢ်တၢ်အဲၣ်တၢ်ကွံလီၤ. ဖဲအံၤန့ၣ် မုၢ်ကၢၢ်န့ၣ် တဲဒၣ်ဒ်လဲၣ်, လံာ် 1 ကရံၣ်သူး 13 အဆၢဖိ 1 တုၤလၢ 4 န့ၣ် ကတိၤတၢ်လၢပျ့ၤအကျိာ်သ့, အိၣ်ဒီးတၢ်နာ်တုၤလၢ မၢကစၢၢ်သုး ကစၢၢ်သုးသးလီၤ. နာ်က့န့ၣ် တၢ်မနုၤမ့ၢ်တအိၣ်န့ၣ် မ့ၢ်တၢ်ကလီလဲၣ်. တၢ်အဲၣ်တၢ်ကွံ. ယွၤလၢပဘါအီၤတဂၤအံၤန့ၣ် ပဘၣ်သ့ၣ်ညါလၢမ့ၢ်တၢ်အဲၣ်တၢ်ကွံ. God is love, ယွၤမ့ၢ်ဝဲတၢ်အဲၣ်တၢ်ကွံန့ၣ် ပသ့ၣ်ညါလီၤ. နာ်က့န့ၣ် ပကစၢ်လၢပဘါအီၤတဂၤအံၤန့ၣ် တၢ်လၢအဟ့ၣ်ပှၤ, တၢ်ဟ့ၣ်တၢ်သ့တၢ်လၢ်လၢဟ့ၣ်ပှၤန့ၣ် ပမၤအီၤတမံၤလၢ်လၢ်န့ၣ် ကဘၣ်အိၣ်ဒီးတၢ်အဲၣ်လီၤ. နမၤအီၤန့ၣ် မ့ၢ်တပာ်ဃုာ်ဒီးကစၢ်ယွၤသကဲးပဝးလၢတၢ်အဲၣ်န့ၣ် တဲဝဲဒၣ် တဘၣ်ဘျုးလၢတၢ်နီတမံၤဘၣ်. နဟ့ၣ်မၤဘူၣ်တၢ်ခဲလၢာ်အါထဲလဲၣ်ဘၣ်ဆၣ်သနာ်က့န့ၣ် မ့ၢ်တပာ်ဃုာ်ဒီးတၢ်အဲၣ်န့ၣ် တဲဒၣ်ယတဘၣ်ဘျုးပှၤလၢတၢ်နီတမံၤဘၣ်. နကတိၤတၢ်လၢဝံကျိာ်မ့ၢ်သ့, တၢ်ဒိၣ်ယိာ်နၢ်မ့ၢ်ပၢၢ်, တုၤလၢနန့ၢ်တၢ်နာ်ခဲလၢာ် နမၤသုးကစၢၢ်ကလိသ့ဘၣ်ဆၣ် တၢ်အဲၣ်တၢ်ကွံမ့ၢ်တအိၣ်န့ၣ် မ့ၢ်တၢ်ကလီကလီလီၤ. နကတိၤတၢ်လၢပျ့ၤကျိာ် ဘၣ်ဆၣ်မ့ၢ်တအိၣ်ဒီးတၢ်အဲၣ်တၢ်ကွံန့ၣ် တလီၤဆီလၢပှၤတီၣ်စၢၤစံးသီၣ်ခြၣ်ခြၣ်ဘၣ်. မ့ၢ်ဧါ. အဝဲန့ၣ်လၢလံာ်စီဆှံပူၤလီၤနီၤ, အဝဲသုမ့ၢ်ကွၢ်လီၤဖဲ 1 ကရံၣ်သူးဒီးပသရၣ်ဒိၣ်ပာ်ဖျါထီၣ်မုၢ်ကၢန့ၣ် အဖျါလီၤ. တမ့ၢ်လၢယတဲဘၣ်. အဃိန့ၣ် တၢ်လၢပမၤအီၤန့ၣ် ဒ်ပတဲတ့ၢ်မုၢ်ကၢအသိး ပှၤခရံာ်ဖိန့ၣ် တၢ်အိၣ်ဖှိၣ်ဖိန့ၣ် တၢ်လၢပမၤအီၤဒီးပတဲအီၤသ့ၣ်တဖၣ်န့ၣ် ကဘၣ်ဒိးသန့ၤထီၣ်အသးလၢ လံာ်စီဆှံအတၢ်မ့ၢ်တၢ်တီအဖီခိၣ်လီၤ. နဆိကမိၣ်ဒီးနတဲ, နနၢ်ပၢၢ်ဒီးနတဲ, နကစၢ်ခးမါဒီးနတဲန့ၣ် ကဘၣ်တနီၤကမၣ်တနီၤ. ဘၣ်ဆၣ်သနာ်က့ မ့မ့ၢ်ဒ် မ့ၢ်ဒိးသန့ၤထီၣ်သး မ့ၢ်ဟဲလၢလံာ်စီဆှံ မ့ၢ်ဘၣ်လီၤအသးဒီး အဝဲန့ၣ်ဒုးပကဘၣ်တူၢ်လိာ်အီၤန့ၣ်လီၤ. ဆူမဲာ်ညါတထံၣ်န့ၣ် တဲဒၣ်တၢ်အိၣ်ဖှိၣ်စံးတၢ်န့ၣ် တၢ်ခဲလၢာ်လၢပတဲဒီးပမၤန့ၣ် ဒိးသန့ၤထီၣ်သးလၢလံာ်စီဆှံတၢ်မ့ၢ်တၢ်တီအဖီခိၣ်ခဲလၢာ်, ဒီးကဘၣ်မၤအီၤလၢတၢ်အဲၣ်တၢ်ကွံလီၤ. ဒီးဆူအဂၤတထံၣ်န့ၣ် တၢ်အိၣ်ဖှိၣ်ဖိန့ၣ် မ့ၢ်ပှၤလၢအဟူးဂဲၤလၢတၢ်အိၣ်ဖှိၣ်ပူၤန့ၣ်လီၤ. အတၢ်အိၣ်ဖှိၣ်ဖိအတၢ်အမူအဒါလၢကဘၣ်ဟူးဘၣ်ဂဲၤဝဲ အစှၤကတၢၢ် ဘၣ်ဃုာ်ဒီးတၢ်သ့ၣ်တဖၣ်အံၤ တၢ်မနုၤလဲၣ် တဲဝဲဒၣ် ထီၣ်ဘူၣ်ထီၣ်ဘါထီၣ်ယွၤကိးဆၢကတီၢ်ဒဲး. အဃိန့ၣ် ဖဲအံၤန့ၣ် ပထံၣ်ဘၣ်လၢတၢ်အိၣ်ဖှိၣ်သရၣ်သ့ၣ်တဖၣ်အါမး, တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်အါမး. အဃိန့ၣ် လၢပတၢ်အိၣ်ဖှိၣ်ပူၤန့ၣ် တၢ်အိၣ်ဖှိၣ်ဖိ လၢဆဲးလီၤမံၤလၢတၢ်အိၣ်ဖှိၣ်အစရီပူၤန့ၣ် ဟဲထီၣ်ဘါယွၤကိးဆၢကတီၢ်ဒဲးန့ၣ်ဒုဒီး မ့ၢ်အိၣ်ဒုးကအိၣ်လၢစှၤဘၣ်နီၤ. အိၣ်ဧါ, လၢမုၢ်နုာ်ကဝီၤအပူၤန့ၣ် တၢ်အိၣ်ဖှိၣ် လၢအတၢ်အိၣ်ဖှိၣ်ဖိထီၣ်ဘါယွၤကိးဂၤဒဲး တနွံတဘျီလီၤန့ၣ် ကိးနွံဒဲးန့ၣ် အိၣ်တဖုဖုဧါ. တၢ်အိၣ်ဖှိၣ်တနီၤနီၤန့ၣ် တၢ်အိၣ်ဖှိၣ်ဖိတဖုန့ၣ် နအိၣ် 50 နီၤ, မ့မ့ၢ်ဖဲပှၤ 20 ထီၣ်ဘါယွၤအိၣ်မး, တပျဲလၢတၢ်အိၣ်ဖှိၣ်ပူၤဘၣ်. လၢခဲအံၤတဲန့ၣ် ခီပညီဘူၣ်ထီၣ်ဘါထီၣ်ယွၤ ကိးဂၤဒဲး, အနီၢ်ကီၢ် ပမ့ၢ်သ့ၣ်ညါလီၤပသးလၢပမ့ၢ်ဝဲဒၣ် တၢ်အိၣ်ဖှိၣ်ဖိလံန့ၣ် ပဘၣ်ဟဲထီၣ်ဘါယွၤကိးဂၤဒဲးလီၤ မ့ၢ်ဧါ. ခီပညီခဲအံၤန့ၣ် ပှၤလၢအမၤတၢ်လၢ company အိၣ်ပှဲၤဂၤလဲၣ်. ခီပညီလၢ company တဖျၢၣ်ယမၤတၢ်န့ၣ် တနွံယဲၢ်သီန့ၣ် ယဘၣ်လဲၤကိးနံၤဒဲးလီၤ မ့ၢ်ဧါ. Company လၢ အဝဲဒၣ်ဟ့ၣ်ပှၤလါလဲဖဲဘၣ်ဒီး ပမ့ၢ်ဆိကမိၣ်ပဘၣ်လဲၤညါကိးနံၤဒဲးန့ၣ်, ကစၢ်ယွၤလၢအဟ့ၣ်ပှၤတၢ်ခဲလၢာ်ဒီးဟ့ၣ်ပှၤတၢ်မူပတၢ်မိၢ်လၢစုပူၤတဂၤ ပမ့ၢ်သ့ၣ်ညါလီၤတံၢ်လီၤဆဲးန့ၣ် တကြၢးလၢပလဲၤ ကြၢးလီၤ. တနွံမးတဘျီလီၤ, တဘျီမး 2 နၣ်ရံၣ်လီၤ အါကတၢၢ်. လၢန့ၣ်ပဘၣ်လဲၤတနွံယဲၢ်ဘျီ တဘျီန့ၣ် 8 နၣ်ရံၣ်, မ့ၢ်ဧါ. မ့ၢ်တဆ့ၣ်နီၤဘၣ်ဘၣ် လၢအံၤန့ၣ်ဆ့ၣ်နီၤလီၤ မ့ၢ်မံခ့နာ်က့ပှၤတတဲနၤ, လၢန့ၣ်နမံခ့န့ၣ် supervisor ဟဲကိးဃါနၤဒံး. အဝဲဘၣ်မၤတၢ်လၢအိၣ်ဘှံးနံၤအဃိ အဝဲမၢဘါထုကဖၣ်လၢခံန့ၣ် တၢ်အိၣ်ဖှိၣ်ဖိတဂၤန့ၣ် အဝဲအ day off လၢ every Sunday န့ၣ်, နာ်က့အဝဲဟဲက့ၤဘါက့ၤတၢ်တလါန့ၣ်ခံနွံလီၤ. အဝဲအိၣ်ဘှံးဝဲ အ day off လွံၢ်နွံန့ၣ် အဘါက့ၤဝဲတဂီၤလီၤ, တတီဒီး အတၢ်အၢၣ်လီၤဘၣ်, သနာ်က့ဒီးပမၤတသ့ဘၣ်. မ့ၢ်ဝဲ အန့ၣ်အခါဒုးပမၤတသ့ဘၣ်မး ခဲအံၤ ပတဲသကိးလၢတၢ်အိၣ်ဖှိၣ်ဖိတဂၤအံၤ အမူဒါအိၣ်ဒ်လဲၣ်န့ၣ် ပကဘၣ် ပတဲသကိးဒ်သိးတၢ်အိၣ်ဖှိၣ်ဖိသ့ၣ်တဖၣ်ကနၢ်ပၢၢ်ဝဲအဂီၢ်, ပှၤစူၢ်က့ၤနာ်က့ၤခရံာ်သ့ၣ်တဖၣ်ကနၢ်ပၢၢ်ဝဲအဂီၢ်. ခီပညီပကဲထီၣ်တၢ်အိၣ်ဖှိၣ်ဖိလံ ပကဲထီၣ် member တမ့ၢ်ဧါ, ပလဲၤဆဲးလီၤပမံၤလၢ company အပူၤ လၢဆီညၣ်ယွၤ လၢကျီညၣ်ယွၤ, ပဆဲးလီၤပမံၤဝံၤန့ၣ် နမ့ၢ်တလဲၤမၤတၢ်ဒုး ယၤခီပှၤလ့အီၣ်နၤလီၤ. နာ်က့န့ၣ် လၢကစၢ်ယွၤအတၢ်အိၣ်ဖှိၣ်အပူၤအီၤဒီး ပှၤတလ့အီၣ်ပှၤဘၣ်. နာ်က့န့ၣ် အဝဲဒၣ်လၢတၢ်အဲၣ်တၢ်ကွံန့ၣ် ပကစၢ်ယွၤအဲၣ်ပှၤ လၢပဝဲအီၤပကဘၣ်အဲၣ်ဆၢက့ၤအီၤ ဒီးခံခါတခါန့ၣ် ဟ့ၣ်မၤဘူၣ်မၤတီၢ်လၢတၢ်သူၣ်ခုသးခု, ခီပညီတၢ်အိၣ်ဖှိၣ်ဖိတဂၤအမူဒါအဝဲအံၤန့ၣ် ဘၣ်ထီၣ်ဘါယွၤကိးကတီၢ်ဒဲး အဆၢကတီၢ်တနွံတဘျီ, ဒီးဘၣ်မၤဘူၣ်တၢ်လၢတၢ်သူၣ်ခုသးခု, တၢ်မၤဘူၣ်န့ၣ် တဘျီတခီၣ်ပမၤဘူၣ်အီၤန့ၣ် ပသးတခုဘၣ်အအိၣ်ယံၤနီၤ. ခီပညီပဘၣ်မၤဘူၣ်လၢတၢ်သူၣ်ခုသးခု, a cheerful giver, ပဘၣ်ဟ့ၣ်လၢတၢ်သးခုလီၤ. တဘျီတခီၣ်ပှၤမ့ၢ်ထၢအါဘီဒုဒီး အဝဲဟ့ၣ်လီၤဒုဟ့ၣ်လီၤ ဆၢကတီၢ်နာ်က့ ကဒူးကဒ့ၣ်ထွဲတၢ်လၢလီၢ်ခံ, မ့ၢ်ကဒူးတၢ်ဟ့ၣ်တဂ့ၤဝံၤလီၤ. ခီပညီပဘၣ်ဟ့ၣ်လၢတၢ်သးခုမ့ၢ်ဧါ, ပမ့ၢ်ဟ့ၣ်လၢတၢ်သူၣ်တအိၣ်သးတအိၣ်န့ၣ် အဘျုးတအိၣ်နီတမံၤဘၣ်. ဒီးမၤသကိးတၢ်လၢတၢ်ဃူတၢ်ဖိးလၢတၢ်သးခုအပူၤ, လၢတၢ်အိၣ်ဖှိၣ်ပူၤန့ၣ် ပဘၣ်မၤသကိးတၢ်လၢတၢ်ဃူတၢ်ဖိး ဒီးပဘၣ်မၤလၢတၢ်သးခု. တနီၤနီၤဟဲဒုးမၤကစီဒီ မၤမ့ၢ်အါတလၢဝံၤဒီး အဝဲအသးတခုလၢၤဘၣ်, အသူၣ်အ့န့သးအ့န့အိၣ်စ့ၢ်. လၢန့ၣ်ပဘၣ်မၤလၢတၢ်သူၣ်ခုသးခု, ကဲပှၤကိးဂၤဒဲးကြၢးအိၣ်ဒီးမူဒါလၢတၢ်အိၣ်ဖှိၣ်ပူၤလီၤ. ဒ်မုၢ်ကပတဲတ့ၢ်အသိး ပဖိဒိၣ်မုၣ်ဂၤဒ့မုၣ်တဂၤတဲဝဲဒၣ်လၢ ခီပညီပဘၣ်ဟ့ၣ်အီၤမူဒါ, တၢ်အိၣ်ဖှိၣ်ဖိကိးဂၤဒဲးနဘၣ်ဟ့ၣ်အီၤမူဒါလီၤ. ခီပညီအမူဒါကဘၣ်အိၣ်ဝဲဒၣ်လၢတၢ်အိၣ်ဖှိၣ်ပူၤန့ၣ်, နမူဒါမနုၤလဲၣ်, နမူဒါမၤကဆှီတၢ်, နမူဒါကွၢ်ဖိသၣ်, နမူဒါလၢတၢ်မနုၤလဲၣ်န့ၣ် ပကဘၣ်ဟံးန့ၢ်မူဒါတခါခါ. ယမ့ၢ်တၢ်အိၣ်ဖှိၣ်ဖိလံ လၢယတၢ်အိၣ်ဖှိၣ်ပူၤ ယမူဒါမ့ၢ်တအိၣ်နီတမံၤ လဲၤတဲသရၣ်ဟ့ၣ်ယၤမူဒါတခါ ယၤန့ၣ်. တၢ်လၢနကွၢ်လၢယမၤသ့တခါန့ၣ် ဟ့ၣ်ယၤ လၢယက့ၤလၢကစၢၢ်ခိၣ်န့ၣ် ယယီၤဖီၣ်တဂၤ အဝဲ အခိၣ်နူာ်အဆါကဲထီၣ် အဆါန့ၣ် အဝဲဒၣ်အခိၣ်နူာ်တဘၣ်လီၢ်ဘၣ်စးအါဘၣ်. နာ်က့အဝဲပှၤမ့ၢ်ဟ့ၣ်အီၤမူဒါန့ၣ် နၣ်ရံၣ်ဘၣ်ဒီးဒိဒၢလွဲလီၤ. အဝဲမူဒါလၢတၢ်အိၣ်ဖှိၣ်ပူၤ ကဲပှၤစူၢ်က့ၤနာ်က့ၤတၢ်လံဒီး အမူဒါမၤဝဲတၢ်အဂၤတသ့ဒီး သ့ဒီးထုးဒၢလွဲန့ၣ် ပှၤတဲအီၤနၣ်ရံၣ်ဝဲန့ၣ်ထုး 3 နၣ်ရံၣ် လၢဟါခီတၢ်ဘၣ် 3 နၣ်ရံၣ် လၢမုၢ်ဆါခီတၢ်ဘၣ် 12 နၣ်ရံၣ် အဝဲတပျဲဘၣ် ဆ့ၣ်နီၤဖဲပှၤထုးဒၢလွဲဒီးထုးလီၤ. ယလဲၤတဲအီၤတနွံညါ ပှၤကီၢ်ပူၤမၤဆိတကဲး တဲဝဲဒၣ် ပှၤတဲဃာ်သးဘၣ်မၤ 3 နၣ်ရံၣ်လီၤ. အဝဲတမၤဆိ အဝဲမၤမူဒါလၢပှဲၤလီၤ. အဃိန့ၣ် ပှၤလၢအဝဲဒၣ်ဟံးန့ၢ်မူဒါလၢလၢပှဲၤပှဲၤနီၤ ပမ့ၢ်ကွၢ်ဆိကမိၣ်ပှၤလၢအခိၣ်နူာ် ပကတဲန့ၣ်မး ယီၢ်တစဲးတမှဲမး မၤမူဒါထဲအံၤန့ၣ် ပှၤလၢပခိၣ်နူာ်ပှဲၤလီၤပှဲၤစးန့ၣ် ကြၢးလၢပမၤမူဒါစ့ၢ်ကီး. လၢတၢ်အိၣ်ဖှိၣ်ပူၤန့ၣ် သုမူဒါမ့ၢ်တအိၣ်က့ၤ တဲဘၣ်သရၣ်ဟ့ၣ်ယၤမူဒါတခါခါ မ့ၢ်ဟ့ၣ်နၤလၢလဲၤထုးဒၢလွဲဒီးနထုးန့ၣ် မ့ၢ်ဟ့ၣ်နၤလၢလဲၤခွဲးပျီတၢ်ဒီးနခွဲးန့ၣ် ဘၣ်မနုၤအဃိလဲၣ် လၢတၢ်အိၣ်ဖှိၣ်ပူၤန့ၣ် ပကဘၣ်အိၣ်ဒီးမူဒါတခါခါ ကဲပှၤကိးဂၤဒဲးကြၢးမၤသကိးတၢ်လၢတၢ်အိၣ်ဖှိၣ်ပူၤလီၤ. ပှၤလၢတၢ်ကြၢးနီၣ်ဟးထီၣ်အီၤလၢတၢ်အိၣ်ဖှိၣ်ပူၤ ပှၤလၢတၢ်တလိၣ်ဘၣ်အီၤလၢတၢ်အိၣ်ဖှိၣ်ပူၤန့ၣ် တအိၣ်နီတဂၤဘၣ်. ခီပညီကဘၣ်မၤသကိးတၢ်ခဲလၢာ်လၢတၢ်အိၣ်ဖှိၣ်ပူၤန့ၣ်လီၤ. ခဲအံၤန့ၣ် ပကလဲၤဆူတၢ်သံကွၢ် အဝဲန့ၣ်ပကတဲသကိး တၢ်ဂ့ၢ် တဲဒၣ် တၢ်အိၣ်ဖှိၣ်အတၢ်ဒိၣ်ထီၣ် တၢ်အိၣ်ဖှိၣ်မ့ၢ်တဒိၣ်ထီၣ်ဘၣ်န့ၣ် နထံၣ်လၢတၢ်ဂ့ၢ်ကီမနုၤသ့ၣ်တဖၣ်အိၣ်လဲၣ်. ဖဲအံၤန့ၣ် ပဟးထံၣ်ဘၣ်တၢ်အိၣ်ဖှိၣ်သ့ၣ်တဖၣ် တဘျုးဖုလၢပလဲၤခီဖျိဘၣ်မ့ၢ်ဂ့ၤ ပထံၣ်ဘၣ်မ့ၢ်ဂ့ၤ အဃိန့ၣ် ဆိကမိၣ်ဘၣ် ပတဲသကိးအီၤဒီး တၢ်လၢပကြၢးဟံးန့ၢ်အီၤသ့ၣ်တဖၣ်ဒီး ပကမၤအါထီၣ်ပဟံးန့ၢ်အီၤဒီး ပကမၤလိကဒီးဆူညါ ကဲတၢ်အိၣ်ဖှိၣ်မ့ၢ်တဒိၣ်ထီၣ်န့ၣ် နထံၣ်လၢတၢ်ဂ့ၢ်ကီမနုၤသ့ၣ်တဖၣ်အိၣ်လဲၣ် လၢတၢ်အိၣ်ဖှိၣ်ဝဲန့ၣ်အပူၤန့ၣ် တၢ်ဒိၣ်ထီၣ်လၢနီၢ်ခိမ့ၢ်ဂ့ၤ, တၢ်ဒိၣ်ထီၣ်လၢနီၢ်သးမ့ၢ်ဂ့ၤ, တၢ်အိၣ်ဖှိၣ်တဖုလၢမ့ၢ်တဒိၣ်ထီၣ်ဘၣ်န့ၣ် တၢ်ဂ့ၢ်ကီမနုၤအိၣ်လဲၣ်. ကဲ တၢ်အဲၣ်တၢ်ကွံတအိၣ်ဘၣ်, တၢ်ဃူတၢ်ဖိးတအိၣ်ဘၣ်, တုၤလၢတၢ်အဲၣ်မ့ၢ်တအိၣ်ဘၣ်န့ၣ် တဃူလၢၤဘၣ်. အဃိန့ၣ် တၢ်အဲၣ်တၢ်ကွံတအိၣ်ဘၣ်, ခီပညီတၢ်ဒိၣ်ထီၣ်လၢနီၢ်ခိမ့ၢ်ဂ့ၤ, တၢ်ဒိၣ်ထီၣ်လၢနီၢ်သးမ့ၢ်ဂ့ၤ, မ့ၢ်တၢ်အိၣ်ဖှိၣ်ဖိတဖၣ် တၢ်အိၣ်ဖှိၣ်ဖိတဖၣ်န့ၣ် တဘၣ် တမၤတၢ်ဘၣ်လီၢ်ဘၣ်စးဘၣ်ခွါ, မ့မ့ၢ်တခီ နတူၢ်ဘၣ်လၢ နတသူနတၢ်လၢ်လၢ နကမၤဒိၣ်ထီၣ်တၢ်အိၣ်ဖှိၣ်ဘၣ်ခွါ လၢမနုၤအဃိလဲၣ်. မ့ၢ်တမ့ၢ်ဘၣ် ဘၣ်မနုၤအဃိလၢနတမၤဘၣ်လဲၣ်. ခီပညီလၢနတၢ်အိၣ်ဖှိၣ်ပူၤန့ၣ် ကဲတၢ်အိၣ်ဖှိၣ်ဆံးလီၤစှၤလီၤ မ့ၢ်အိၣ်ဘၣ်ဖုးန့ၣ် လၢမနုၤအဃိလဲၣ် ပဘၣ်ဃုသ့ၣ်ညါန့ၣ် ယၤဒိၣ်စိအဃိ, ယၤဒိၣ်စိအဃိ, ကဲ ခဲအံၤန့ၣ် ပသ့ၣ်ညါလံ ကဲတၢ်လၢအမၤဆံးလီၤစှၤလီၤတၢ်အိၣ်ဖှိၣ်န့ၣ် ခီပညီ ယၤဒိၣ်စိ တၢ်အိၣ်ဖှိၣ်သရၣ်နာ်က့ ယၤဒိၣ်စိတသ့ဘၣ်, တၢ်အိၣ်ဖှိၣ်သးပှၢ်နာ်က့ ယၤဒိၣ်စိတသ့ဘၣ်, တၢ်အိၣ်ဖှိၣ်ဖိနာ်က့ ယၤဒိၣ်စိတသ့ဘၣ်. နာ်က့န့ၣ် အါစုအါဘျီမိၢ်သးဒိၣ်စိလီၤ. ခီပညီယၤအလီၢ်ဝဲန့ၣ် တၢ်အိၣ်ဖှိၣ်န့ၣ် မတၤတဂၤကဘၣ်ဒိၣ်စိလဲၣ်. ယွၤ, ခရံာ်တၢ်အိၣ်ဖှိၣ် ခရံာ်ကဘၣ်ဒိၣ်စိမ့ၢ်ဧါ. ခရံာ်ဒီးဟ့ၣ်လီၤတၢ်စိတၢ်ကမီၤဆူတၢ်အိၣ်ဖှိၣ်သရၣ်, တၢ်အိၣ်ဖှိၣ်သရၣ် ဟ့ၣ်လီၤတၢ်စိတၢ်ကမီၤဆူတၢ်အိၣ်ဖှိၣ်သးပှၢ်, တၢ်အိၣ်ဖှိၣ်သးပှၢ်ဆူတၢ်အိၣ်ဖှိၣ်ဖိ ကဘၣ်ဟဲလီၤတဆီတဆီ. အဃိန့ၣ် အလီၢ်ကျဲမ့ၢ်ကမၣ်ဒ်သိးပတဲအသိးန့ၣ် အဝဲဒၣ်တၢ်လဲၤကမၣ်ဝဲဒၣ်န့ၣ်လီၤ. အဃိန့ၣ် ပဝဲကိးဂၤဒဲးပအိၣ်ဒီးတၢ်သ့တၢ်လၢ်သ့ၣ်တဖၣ်, အဃိန့ၣ် ပပလၢၢ်ဘၣ်လၢ ပသူလီၤပတၢ်လၢ်တဖၣ်လၢ တၢ်အိၣ်ဖှိၣ်အတၢ်ဒိၣ်ထီၣ်ထီထီၣ်အဂီၢ်ကစီဒီး တၢ်အိၣ်ဖှိၣ်ဖိန့ၣ် အတၢ်လၢ်အိၣ်အါမး, တနီၤန့ၣ် အနၢ်ပှီတၢ်သ့, ခီပညီ တရီၣ်ကပၤမ့ၢ်ဟးဂီၤတစဲးတမှဲၤန့ၣ် ဟဲပှီတၢ်တနီၤန့ၣ် ကျီနီၣ်, ခီပညီ တၢ်အိၣ်ဖှိၣ်ဖိတနီၤန့ၣ် ဟဲဘါယွၤတမုာ်ဘၣ်, နာ်က့န့ၣ်ဟ့ၣ်လီၤမူဒါလၢ ဟဲကျီနီၣ်လၢသရိာ်ကရၢၢ်ပူၤန့ၣ် အခါဘၣ်ဟဲကျီဝဲပျီဆဲးလးလီၤ. နဟဲအိၣ်ဘှံးနံၤတထံၣ်အီၤသရိာ်ပူၤဘၣ်, အိၣ်ကဒီးကန့ၣ်တကလုာ်, နမ့ၢ်ဘါသကိးယွၤနဘၣ်လဲၤလၢအဟံၣ်ဒီး တဘျီတခီဒီးခိၣ်နၢ်ဘၢဆၢတၢ်ဒီး ဃုထၢဟ့ၣ်မူဒါန့ၣ် ကဒဲးလဲၣ် ပဃုထံၣ်သ့ၣ်ညါ တၢ်အိၣ်ဖှိၣ်ဖိတဂၤအတၢ်လၢ် မ့တမ့ၢ်အတဲလၢ်မ့ၢ်နီၢ်သးတၢ်ဟ့ၣ်ဘၣ် တဘျီတခီအိၣ် တၢ်မၤလိခဲလၢာ် ပှၤတဂၤသးစဲလၢ ဒ်သိးနတဲမ့ၢ်လၢမၤပျီတၢ်ထဲး လဲၤမၢဖီၣ်တၢ်ဝဲဖီၣ်တၢ်မၤတဘၣ် တဘျီ ဟးဟ့ၣ်လီၤမူဒါ ပတဃုထံၣ်န့ၢ်တၢ်သ့တၢ်လၢ်န့ၣ်အိၣ် န့ၣ် တၢ်ဃုထံၣ်န့ၢ်တၢ်သ့တၢ်လၢ်, ခီပညီ ပယီၤဖိတဲတၢ် လူမနေရမှာ, ခီပညီပှၤတဂၤအံၤန့ၣ် အတၢ်လၢ်အိၣ်ဝဲန့ၣ် နဘၣ်ပာ်အီၤလၢအလီၢ်ဝဲန့ၣ်, တနီၤနီၤဒၣ်မၤပျီတၢ်တမုာ် အဟံၣ်မးမၤပျီတမုာ် လဲၤမၤပျီလၢအသရိာ်ဒီး မၤကမုာ်အါလီၤ. အဃိန့ၣ် နာ်က့ဟီန့ၣ် တၢ်မၤလၢအဂၤန့ၣ် မၤဝဲမုာ် မၤဝဲသ့အိၣ်, ဒ်သိးပဝဲသ့ၣ်တဖၣ်န့ၣ် ပတၢ်လၢ်အိၣ်တဂၤတမျိုးလီၤ. ဒ်သိးယၤန့ၣ် တၢ်မၤအဂၤန့ၣ် ယမၤမုာ်, နာ်က့န့ၣ် ယမ့ၢ်ဘၣ်ချံးဆ့ကၤန့ၣ် ယချံးတမုာ်ဘၣ်. အဃိန့ၣ် ယမၤတဲယၤလၢ နဆ့ကၤဒီး တချံးပမ့ၢ်တချံးန့ၣ်နၤ, ယတၢ်စးထီၣ်လၢယဒိၣ်ထီၣ်န့ၣ် ယမိၢ်ချံးန့ၢ်ယၤတုၤလၢယမါအိၣ်လီၤ, ယမါချံး ယမါမ့ၢ်တချံး ယကၤယၤန့ၣ်လီၤ. ပဝဲဒီဖိပၢ်ခံဂၤန့ၣ် တချံးဆ့ကၤနီတဘျီဘၣ်. တဘျီတခီၣ် အမိၢ်သးထီၣ်တၢ်ဒီး အပၢ်အီၤတချံး အဖိအီၤတချံးဒီး အပၢ်မ့ၢ်တချံးဒီး အဖိဒုးလိၣ်တဲဝဲလဲၣ်. တၢ်မၤဂၤဒုးမၤခဲလၢာ်နာ်က့န့ၣ် အဝဲချံးတၢ်တခါန့ၣ်လီၤ. အမိၢ်သးထီၣ်တၢ်ပာ်ဖဲဃၢၤပူၤ, ဒီဖိပၢ်ခံဂၤထုးဒီးကၤတၢ်လၢဃၢၤလၢပှၤသံဃာ်န့ၣ် တုၤအလၢာ်, အဝဲဒၣ် ခီပညီပတဲန့ၣ်မး ခီပညီတၢ်မၤတခါလၢ ပှၤတဂၤန့ၣ် အသးတစဲဘၣ် တသးအိၣ်မၤဝဲဘၣ်န့ၣ် ခီပညီနမၢမၤနာ်က့န့ၣ် ကလီကလီလီၤ. နကဘၣ်ပာ်လီၤလၢအလီၢ်ဘၣ်ကျဲဘၣ်, နကဘၣ်ပာ်လီၤလၢ အဝဲမၤဝဲသ့အလီၢ်. မ့ၢ်တဒိၣ်လီၤဘၣ် တၢ်ဂ့ၢ်ကီအကျါန့ၣ် ပပာ်တခါလၢ တၢ်တသ့တူၢ်လိာ်လိာ်သး, မ့မ့ၢ်ဒ်သိးပမၤလိသကိးလၢ က့ၢ်ဂီၤဘၣ်လၢနီၢ်ခိ လၢစီၤပီလူးကရၢအိၣ်ဒီးမ့ၢ် တဲစုဒီးခီၣ် တဘျီတခီၣ်ပတလီၤဘၣ်လိာ်ပသးဒီး ပှၤတနီၤနီၤတခီဒ်လၢတတူၢ်လိာ်, တၢ်ပှၤတဂၤန့ၣ် ကစၢ်ယွၤတ့လီၤခီၣ်ဒ့ အဝဲမၢ အဝဲကဲတစုဒ်ဒီး မၢနတလီၤဂာ်ဒီးယၤဘၣ်လီၤ, အဝဲအဲၣ်ဒိးဝဲလၢခီၣ်ဒ့လီၤဂာ်ဒီး ပှၤတဘျီတခီၣ်န့ၣ် ပတသ့တူၢ်လိာ်လိာ်ပသး, မ့ၢ် တၢ်တသ့တူၢ်လိာ်ပှၤဂၤအတၢ်ဟ့ၣ်ဘၣ်မးန့ၣ်, ပှၤတနီၤနီၤန့ၣ် အိၣ်ဒီးတၢ်ဟ့ၣ်လၢအလီၤဆီလီၤ. ကဲ ခီပညီမ့မ့ၢ်လၢခီၣ်ဒီးနကဘၣ်လဲၤတၢ်န့ၣ်, နမ့ၢ်လၢခိၣ်ဒီး နမ့ၢ်လၢမဲာ်ချံဒီးနဘၣ်ကွၢ်တၢ်န့ၣ်, နမ့ၢ်လၢကိာ်ပူၤဒီးနကဘၣ်အီၣ်တၢ်, နကဘၣ်တဲတၢ်, ပှၤကဆိကမိၣ်ဒီး ဒၣ်ပှၤတဂၤန့ၣ် အဒုးတဲလဲလဲလီၤဒီးတမၤနီတမံၤလီၤ, လၢစုအီၤကတဲယဘၣ်မၤလဲလဲ ယတအီၣ်ဘၣ်နီတခီ, ယန့ၣ်, နာ်က့န့ၣ် ကိာ်ပူၤလၢမ့ၢ်တအီၣ်န့ၣ် စုန့ၣ် အဂံၢ်ဘါတအိၣ်လၢၤစ့ၢ်ကီးဘၣ်. အဃိန့ၣ် ပဘၣ်သ့ၣ်ညါအီၤ, အဃိန့ၣ် ပကဘၣ်ဃုသ့ၣ်ညါ ပှၤအတၢ်ဂံၢ်စၢ်အတၢ်ဂံၢ်ဆူၣ်ဒီး ပကဘၣ်ပာ်ဖှိၣ်မၤသကိး. တၢ်သံကွၢ်ခံထံၣ်တထံၣ်န့ၣ် တဲဒၣ် နအိၣ်ဒီးနီၢ်သးအတၢ်ဟ့ၣ် spiritual gift, နီၢ်သးအတၢ်ဟ့ၣ်မနုၤတဖၣ်လဲၣ်. ပကကွၢ်ထံလီၤပသး ယအိၣ်ဒီးတၢ်ဟ့ၣ်မနုၤတဖၣ်လဲၣ်. အါစုအါဘျီပကဆိကမိၣ်လၢယၤအံၤ ယတအိၣ်ဒီးတၢ်ဟ့ၣ်နီတမံၤဘၣ်. မ့ၢ်ဧါ. ပှၤတနီၤကဆိကမိၣ်ယအိၣ်ဒီးတၢ်ဟ့ၣ်တဘျုးခါ, okay လီၤ. နာ်က့ပှၤတနီၤကဆိကမိၣ်လိာ်သး ယတအိၣ်ဒီးတၢ်ဟ့ၣ်နီတမံၤဘၣ်ဒီး ယမၤကစၢ်ယွၤတၢ်မၤတသ့နီတမံၤဘၣ်န့ၣ် ပှၤတနီၤဆိကမိၣ်လိာ်သးဒ်န့ၣ်အိၣ် လၢကစၢ်ယ့ၣ်ၡူးခရံာ်ကတိၤဒိတၢ်ဘၣ်ဃးဒီးဟ့ၣ်လီၤဝဲဒၣ်ပှၤလၢစ့တၢ်လၣ်န့ၣ်, လၢအတဟ့ၣ်လီၤနီတတၢ်လၣ်န့ၣ် အိၣ်တဂၤဂၤ, တအိၣ်နီတဂၤဘၣ်နီၤ. အကါကတၢၢ်န့ၣ် ဟဲတတၢ်လၣ် ခံတၢ်လၣ် ယဲၢ်တၢ်လၣ်မ့ၢ်ဧါ. နာ်က့န့ၣ် ပှၤလၢအမၤအါထီၣ်တၢ်န့ၣ် မ့ၢ်ပှၤသ့ၣ်တဖၣ်လၢ အတၢ်လၣ်လၢအထံၣ်အိၣ်အါသ့ၣ်တဖၣ်နီၤ. လၢအအိၣ်တတၢ်လၣ်လီၤ ယတၢ်အံၤဒုးတအါဘၣ်ဒီး ယတမၤဘၣ် ယခူၣ်လီၤကွံာ်အီၤလီၤ. အဃိန့ၣ် အါစုအါဘျီန့ၣ် ပခူၣ်လီၤဘၣ်ပတၢ်လၣ်သ့ၣ်တဖၣ်န့ၣ်, အဃိန့ၣ် ပကဃုသ့ၣ်ညါက့ၤ ပသုတခူၣ်လီၤန့ၣ် ပှၤလၢအခူၣ်လီၤတၢ်တဂၤန့ၣ် အခူၣ်လီၤကွံာ်အတၢ်လၣ်တဂၤန့ၣ် တၢ်မနုၤပိာ်ထွဲထီၣ်ခံလဲၣ်, ပသ့ၣ်ညါလီၤမ့ၢ်ဧါ. ဖဲအကစၢ်ဟဲက့ၤန့ၣ် တၢ်မၤအသးဒီးဒ်လဲၣ်. တၢ်နီထီၣ်ကွံာ်အီၤ, တၢ်ဟီထီၣ်ကွံာ်အီၤ, တၢ်တ့ၢ်လီၤဆူတၢ်ခါအံၤတကျဲ မ့ၢ်စက့လီၤ. အဃိန့ၣ် လၢတၢ်အိၣ်ဖှိၣ်ပူၤန့ၣ် ပအိၣ်ဒီးတၢ်လၣ် မ့ၢ်တအိၣ်နီတမံၤဘၣ်နာ်က့ တတၢ်လၣ်န့ၣ်အိၣ်ဒၣ်တၢ်လီၤ. ဘၣ်မနုၤအဃိလဲၣ် ကစၢ်ယ့ၣ်ၡူးခရံာ် ပှၤတဂၤလၢအပာ်လီၤဝဲန့ၣ် တအိၣ်ဒီးတၢ်လၣ်နီတမံၤန့ၣ် တအိၣ်နီတဂၤဘၣ်. တနွံတဘျီမ့ၢ်တၢ်ဆ့ၣ်နီၤလၢသရိာ်ပူၤန့ၣ် မ့ၢ်အသူအတၢ်လၣ်လီၤ. မ့ၢ်ဝဲ. အမူဒါဘၣ်ဝဲန့ၣ် ခီပညီတၢ်လီၤဆ့ၣ်နီၤလၢအဝဲအဂီၢ်ဝဲန့ၣ် အဝဲမၤပှဲၤဝဲလံ. မ့ၢ် ဘၣ်ဆၣ်ခါအံၤတၢ်အိၣ်ဖှိၣ်မ့ၢ်ဒိၣ်ထီၣ်န့ၣ် အါတက့ၢ်န့ၣ် အဲၣ်ဒိးသူဒီးတၢ်လၣ်, ဘၣ်ဆ့ၣ်နီၤလၢလီၤဆ့ၣ်နီၤပှၤသးပ့ၤနီၣ်ဝဲ, အဲၣ်ဒိးဟံးအါထီၣ်မူဒါမးလၢ တၢ်မဲာ်ခိၣ်မဲာ်ညါလၢတၢ်မၤခါခါဝဲဒီး တၢ်အိၣ်ဖှိၣ်မ့ၢ်ဒိၣ်န့ၣ် အါတက့ၢ်လီၤ. အဃိပဝဲဘှီဒ်လဲၣ်, ဒ်သိးအဝဲသ့ၣ်ကသ့ၣ်ညါသူ, ကသ့ၣ်ညါအမူဒါ, ဆိကမိၣ်လၢဆ့ၣ်နီၤအံၤတမ့ၢ်မူဒါဘၣ်, ဆ့ၣ်နီၤ တနၢ်ပၢၢ်လီၤ, တနၢ်ပၢၢ်လၢမူဒါဘၣ်. ခီပညီခဲအံၤန့ၣ် ဒ်သိးတၢ်အိၣ်ဖှိၣ်ဖိသ့ၣ်တဖၣ်ကသ့ၣ်ညါမူဒါ, ကဲပှၤလၢအဘၣ် မ့ၢ်, မ့ၢ်အဝဲန့ၣ်တခါ ပဘၣ်ဒုးဒိၣ်ထီၣ်ထီထီၣ်လိာ်သး, ပကဘၣ်ဟ့ၣ်ခီဟ့ၣ်နီၤလိာ်သး တၢ်ဟ့ၣ်သ့ၣ်တဖၣ် ပကဘၣ်မၤသကိးတၢ်အါထီၣ်, ဒ်သိးမုၢ်ကပသရၣ်တဲန့ၣ် မ့ၢ်တၢ်အိၣ်ဖှိၣ် မ့ၢ်ဒိၣ်ထီၣ်န့ၣ် ခီပညီအဲၣ်ဒိးထီၣ်ထဲတၢ်မဲာ်ညါဒီး လၢတၢ်လီၢ်ခံအီၤတအဲၣ်ဒိးအိၣ်ဒီး, ခီပညီပှၤအရ့ဒိၣ်န့ၣ်လၢတၢ်လီၢ်ခံလီၤ. အဲၣ်ဒိးတဲလၢခိၣ်ဒီးခိၣ်အခီၣ်တအိၣ်နီတဂၤဒီး ဟးလၢခိၣ်နမၤပ့ၤဧါ, ဟးလၢခိၣ်ဒီးရံၣ်ယါဘီလိလီၤ. ပှၤတနီၤနီၤဒုး သ့ၣ်ညါလီၤတၢ်လၣ် မၤဂ့ၤဂ့ၤတၢ်လၢတၢ်လီၢ်ခံ, မ့မ့ၢ်ညါနီၤဖီတၢ်ယဲဘၣ်ယွၤဒဲးဘၣ်, တမၤလၢတၢ်ထုကဖၣ်အိၣ်ဒီး တၢ်ထုကဖၣ်အိၣ်ဒီး တမ့ၢ်မ့ၢ်မၤလၢဖးကပူၤအ့ၣ်ကမၣ်, ဒ်န့ၣ်ဝံၤ အဝဲန့ၣ်တၢ်သီတၢ်သဲ ပမ့ၢ်အိၣ်လၢတၢ်အိၣ်ဖှိၣ်ဖးဒိၣ်တဖုန့ၣ် ပတစံၣ်တဲၤတဲလီၤဝဲဒၣ်ဘၣ် ပတန့ၢ်ဘၣ်မူဒါအါအါဘၣ်မး, ပနီၢ်ဒီးဒိၣ်လံ, ပမ့ၢ်မၤသးခံဖုဒီးမ့ၢ် ပှၤဟ့ၣ်အါထီၣ်ပှၤမူဒါတက့ၢ်, ပှၤတဂၤန့ၣ် ယါလီၤမုၢ်ပတဲမုၢ် ပှၤဟ့ၣ်အီၤမူဒါအဃိဒီး သးပှၢ်မူဒါန့ၣ် ဟဲထီၣ်အုၣ်သးဆၢတၢ်ဘၣ်, မ့ၢ်အိၣ်လၢတၢ်အိၣ်ဖှိၣ်ဖးဒိၣ် ပှၤတမၢဆၢတၢ်ဘၣ်နီတဘျီလၢၤ, တၢ်သ့ၣ်တဖၣ်ပဘၣ်ဃ့ၢ် တၢ်အဲၣ်တၢ်ကွံတအိၣ်ဘၣ်. ခီပညီဒ်ပမ့ၢ်ပှၤစူၢ်က့ၤနာ်က့ၤတၢ်တဂၤအသိးန့ၣ် ပထံၣ်လၢပဒိၣ်ထီၣ်လၢနီၢ်ခိလီၤ. လၢသးတၢ်ပာ်သူၣ်ပာ်သးပတဒိၣ်ထီၣ်ဘၣ်. ခီပညီတၢ်ပာ်သူၣ်ပာ်သးလၢပမ့ၢ်ဒိၣ်ထီၣ်န့ၣ် ခီပညီပအိၣ်ဒီးသးလၢအသ့ serve, servant heart, ပအိၣ်ဒီးသးလၢအဲၣ်ဒိးမၤစၢၤတၢ်န့ၣ် ကဲ ယတၢ်အိၣ်ဖှိၣ်ကဒိၣ်ထီၣ်န့ၣ် ယကမၤဒ်လဲၣ်. ခဲအံၤဒုးအဲၣ်ဒိးလၢပကအဲၣ်ဒိးပမၤတၢ်န့ၣ် ပအဲၣ်ဒိးလၢပှၤကထံၣ်ပှၤတမ့ၢ်ဧါ. ခီပညီလၢတၢ်အိၣ်ဖှိၣ်ပူၤန့ၣ် နတၢ်သ့တၢ်ဘၣ်အိၣ် နမ့ၢ်မၤလၢပှၤတထံၣ်န့ၣ် လၢအမၤဒိၣ်ထီၣ်တၢ်အိၣ်ဖှိၣ်သ့န့ၣ် အိၣ်ဒီဒူၣ်မ့ၢ်ဧါ. တမ့ၢ်ထဲလၢတၢ်ဖီခိၣ်ဖဲမးဒီး ပှၤထံၣ်နၤပှၤစံးထီၣ်ပတြၢၤနၤဘၣ်. လၢတၢ်အိၣ်ဖှိၣ်ပူၤန့ၣ် ပကမၤသကိးတၢ်န့ၣ် ပကဘၣ် ပှၤလၢကဘၣ်ဒိးန့ၢ်တၢ်လၤကပီၤန့ၣ်မ့ၢ်ဒၣ်ကစၢ်ခရံာ်လီၤ. အဃိန့ၣ် ပဒ်သိးနတဲန့ၣ် ပကဘၣ်သိၣ်လိတဲနၢ်ပၢၢ်လိာ်သးအါထီၣ်. အဃိန့ၣ်တၢ်အိၣ်ဖှိၣ် ဘၣ်သ့ၣ်ညါမူဒါတၢ်အိၣ်ဖှိၣ်န့ၣ် ခီပညီပှၤပာ်လီၤမူဒါန့ၣ် အမ့ၢ်လီၤ. တနီၤနီၤန့ၣ် အိၣ်တဲဝဲအိၣ်နာ်က့န့ၣ် ခီပညီတၢ်အိၣ်ဖှိၣ်သရၣ်လၢအဝဲမၤသးမ့ၢ် ပှၤတဲအီၤဘူၣ် ပှၤတဲလိာ်ကွဲအီၤ ပှၤတဲမ့ၢ် ကဲကဲန့ၣ်ဘူၣ်န့ၣ် အဝဲပှၤလဲၤတဲအီၤအိၣ်လီၤ. သရၣ်န့ၣ်တဟ့ၣ်ပှၤတၢ်ဆၢကတီၢ်. နကစၢ်ယွၤပာ်လီၤတၢ်အိၣ်ဖှိၣ်န့ၣ် အိၣ်ဒီးအခိၣ်အနၢ် အိၣ်ဒီးအမူဒါ, သရၣ်န့ၣ်လၢအလီၢ်, တၢ်အိၣ်ဖှိၣ်သးပှၢ်လၢအလီၢ်မ့ၢ်ဧါ, လၢလံာ်မၤတၢ်အပူၤန့ၣ် ပှၤတၢ်မၢဖိသ့ၣ်တဖၣ် ဒ်သိးပစံၣ်တဲၤတဲလီၤတၢ်ဘါထုကဖၣ်ကသ့အဂီၢ်န့ၣ် ဘၣ်ဃုထၢထီၣ်တၢ်အိၣ်ဖှိၣ်သးပှၢ်သ့ၣ်တဖၣ်လၢကကွၢ်ထွဲဝဲဒၣ် မုၣ်ကမဲဖိၣ်ဃဲသ့ၣ်တဖၣ်လၢတၢ်အိၣ်ဖှိၣ်အပူၤ ဃုထၢထီၣ်တၢ်အိၣ်ဖှိၣ်သးပှၢ် တၢ်အိၣ်ဖှိၣ်သးပှၢ်လၢထီၣ်စံၣ်တဲၤတဲလီၤတၢ် ဘၣ်ဒီးတၢ်အိၣ်ဖှိၣ်သရၣ်ဒီး တၢ်မၢဖိသ့ၣ်တဖၣ်မ့ၢ်ဘၣ်ဟးနီၤလီၤက့ၤတၢ်န့ၣ် အန့ၣ်အတဘၣ်လီၢ်လၢၤဘၣ်မး. အဃိန့ၣ် ပဘၣ်သ့ၣ်ညါ နီၢ်သးအတၢ်ဟ့ၣ်မနုၤတဖၣ်လၢအအိၣ်ဒီးယၤလဲၣ်. မ့ၢ်နဆိးကါလၢတၢ်အိၣ်ဖှိၣ်ပူၤကစီဒီလံဧါ, နမ့ၢ်သ့ၣ်ညါလၢ နတၢ်ဟ့ၣ်န့ၣ် နမ့ၢ်တသ့ၣ်ညါနတၢ်ဟ့ၣ်ဒံးဘၣ်န့ၣ် မ့ၢ်နအဲၣ်ဒိးဃုသ့ၣ်ညါစ့ၢ်ကီးဧါ. ခီပညီပဝဲလၢပတဲတ့ၢ်မုၢ်က ပတၢ်ဟ့ၣ်လၢကစၢ်ယွၤဟ့ၣ်ပှၤတၢ်မနုၤသ့ၣ်တဖၣ်လဲၣ်န့ၣ် ပမ့ၢ်တသ့ၣ်ညါဒ်န့ၣ် ပကဘၣ်ဃုသ့ၣ်ညါအါထီၣ်. ကစၢ်ယွၤဟ့ၣ်ယၤတၢ်လၢမနုၤသ့ၣ်တဖၣ်လဲၣ်. ယသးဝံၣ်တၢ်သ့ဧါ, ဟဲသးဝံၣ်ခွါယဲၢ်မး, ဟဲသးဝံၣ်စံးထီၣ်ပတြၢၤကစၢ်ယွၤမၤသကိး, ယဆှၢခွါယဲၢ်သ့ဧါ, ဆှၢခွါယဲၢ် အဝဲဒၣ် ဒ်သိးမုၢ်ကပသရၣ်တဲန့ၣ် လၢတၢ်အိၣ်ဖှိၣ်ပူၤန့ၣ် ပကဘၣ် တၢ်အိၣ်ဖှိၣ်ဒ်ဒိၣ်ထီၣ်န့ၣ် ပလိၣ်ဘၣ်ပှၤမၤသကိးတၢ်ဒ်အါထီၣ်လီၤ. တဘၣ်မ့ၢ်လၢသရၣ်နာ်က့ဟံးမူဒါတဂၤဃီခဲလၢာ်ခဲဆ့စ့ၢ်ကီးဘၣ်. နာ်က့န့ၣ် တၢ်စံၣ်တဲၤတဲလီၤအလီၢ် တၢ်သိၣ်လိသီလိအလီၢ် တၢ်ဟံးစုနဲၣ်ကျဲအလီၢ်န့ၣ် အန့ၣ်မ့ၢ်သရၣ်အမူဒါ. ခဲအံၤပတဲတၢ်အိၣ်ဖှိၣ်မူဒါလီၤ, တၢ်အိၣ်ဖှိၣ်ဖိအမူဒါလီၤ. ဘၣ်မနုၤဃိလဲၣ်လၢတၢ်အိၣ်ဖှိၣ်ပူၤန့ၣ် အဝဲဒၣ် တၢ်အိၣ်ဖှိၣ်သရၣ်အမူဒါအိၣ်, တၢ်အိၣ်ဖှိၣ်သးပှၢ်အမူဒါအိၣ်န့ၣ် ခါဒ် ပမ့ၢ်မၤလိလၢတၢ်မၤလိလၢအဂၤန့ၣ် အိၣ်ဒံး ခဲအံၤန့ၣ် တၢ်အိၣ်ဖှိၣ်ဖိအမူဒါ ပတဲဆိန့ၣ် ပဝဲခဲလၢာ်ပမ့ၢ်တၢ်အိၣ်ဖှိၣ်ဖိအဃိန့ၣ် ဒီးဆူညါတခါန့ၣ် တဲဒၣ် နကဟ့ၣ်ဂံၢ်ဟ့ၣ်ဘါတၢ်အိၣ်ဖှိၣ်ဖိအဂုၤအဂၤတဖၣ်လၢ အသူအတၢ်လၢ်လၢတၢ်အိၣ်ဖှိၣ်အပူၤန့ၣ်ဒ်လဲၣ်. နဆိကမိၣ်ဘၣ်မနုၤအဃိလၢတၢ်အိၣ်ဖှိၣ်ဖိ အဂၤတနီၤန့ၣ် တဒိးသူအတၢ်သ့တၢ်ဘၣ်ဒံးဘၣ်လဲၣ်. ခီပညီပှၤတဂၤနထံၣ်အတၢ်သ့တၢ်ဘၣ်အိၣ်လံလၢတၢ်အိၣ်ဖှိၣ်ပူၤန့ၣ် ဘၣ်မနုၤအဃိလၢအဝဲတဒိးသူတၢ်သ့တၢ်လၢ် ဒီးလၢအကသူတၢ်သ့တၢ်လၢ်အဂီၢ်န့ၣ် နကလဲၤဟ့ၣ်ဂံၢ်ဟ့ၣ်ဘါဒ်လဲၣ်. တနီၤနီၤဝံၤယသရၣ်ဖိ တၢ်လၢအဒိၣ်မး ပသ့ၣ်ညါသးဝံၤန့ၣ် ဘၣ်ဃးလၢ တၢ်သးသူသးဆၢတၢ်ဒ့တၢ်ဝဲဝဲတၢ်လၢ်လၢ နာ်က့ဒ်ဒီး ပှၤလၢအဒ့တၢ်သ့ထံၣ်န့ၢ်အီၤတဂၤန့ၣ် ယံာ်ထါတဘျီတပာ်လီၤလၢအစုလိၤနီၤ ဘျီဝဲဖီဒီးယုၢ်လီၤလၢအဒ့တၢ်သ့အတကနၣ်ကျဲယံာ်လီၤဒီး ပှၤတပာ်လီၤ ပှၤတဒုးဖီၣ်နီၤလၢ လၢအကတီၤတဲာ်တီၤတဲာ်ဂဲၤဒီးယုၢ်လီၤယံာ်လီၤ ဘၣ်သနာ်ဝဲတဲကမၤပှ့ၤလၢသး အဃိန့ၣ် ပတဲသကိးကါအံၤမးဒီး ပသ့ၣ်ညါအါထီၣ်က့ၤနီၤ တၢ်အိၣ်ဖှိၣ်အပူၤတၢ်ဂ့ၢ်ကီသ့ၣ်တဖၣ်. ခီပညီ ပမ့ၢ်ကွၢ်လၢကီၢ်လီၤဝါသ့ၣ်တဖၣ် အဝဲမၤဝဲဒၣ်တၢ်ဖံးတၢ်မၤန့ၣ် အဝဲ assistant ဘၣ်မး. ခီပညီပှၤတဂၤအံၤန့ၣ် အမ့ၢ်ကဲ supervisor ဘီန့ၣ် အဝဲဘၣ်ပၢဆှၢပှၤသ့ၣ်တဖၣ်န့ၣ် ပှၤဘၣ်ဒိကနၣ်ကလုၢ်ခဲလၢာ်လီၤ. နတၢ်သ့တၢ်ဘၣ်အိၣ် နတၢ်ဒုးထဲလဲၣ်ထဲလဲၣ်နာ်က့န့ၣ် နလဲၤကၠီၣ်အီၤတန့ၢ်ဘၣ်. အဝဲဘၣ်မနုၤအဃိလဲၣ် တၢ်စိတၢ်ကမီၤပာ်လီၤပာ်စၢၤအဃိန့ၣ် ဒ်သိးမဟါကယလဲၤလၢ doctor အိၣ်နီၤ အ nurse တဂၤန့ၣ် သးဝဲသးကိးန့ၣ် သးကဲဃာ် doctor လီၤ. နာ်က့န့ၣ် ခီဖျိလၢ doctor လၢအဒုးလၢ office ဝဲန့ၣ် doctor အဒိၣ်အဃိန့ၣ် အဝဲဘၣ်မၤတၢ်လၢ nurse အတၢ်မၤ အ position န့ၣ်မ့ၢ်ဒၣ် nurse အဃိန့ၣ် အဝဲဘၣ်ဟံးန့ၢ်ဒၣ် nurse အတၢ်မၤလီၤ. တၢ်အသ့ၣ်ညါဝဲမၤဝဲသ့မၤဝဲဘၣ်နာ်က့ မၤဝဲတမၤဝဲဘၣ် မၤဝဲခွဲးဒိၣ်. အဃိန့ၣ်ဒ်န့ၣ်အသိးလီၤ. လၢတၢ်အိၣ်ဖှိၣ်ပူၤန့ၣ် ပှၤပာ်လီၤပှၤတၢ်အိၣ်ဖှိၣ်သရၣ် တၢ်အိၣ်ဖှိၣ်သးပှၢ် တၢ်အိၣ်ဖှိၣ် ဘၣ်မူဘၣ်ဒါတခါတခါန့ၣ် ခီပညီပဘၣ်ပာ်ကဲပှၤတဂၤန့ၣ် တၢ်ဟ့ၣ်မူဟ့ၣ်ဒါအီၤ, ပသ့ပဘၣ်ထဲလဲၣ်ဒုဒီး ကသ့လီၤ. နာ်က့န့ၣ် ဖဲပှၤတဂၤအံၤအိၣ်ဒီးမူဒါအဆၢကတီၢ်န့ၣ် ကမၤဝဲ, ဒီးတၢ်မ့ၢ်ဟ့ၣ်လီၤပှၤမူဒါမးဒီး ပဝဲပမၤ န့ၣ် နမ့ၢ်ကွၢ်လၢယသ့ဒုဒီး ယထီၣ်မၤ နသ့နထီၣ်မၤဒုဒီး ဘံဘူဝဲလၢတၢ်ဖီခိၣ်န့ၣ် နမၤဘၣ်လဲၣ်. ဒ်မုၢ်ကၢၢ်ပတဲသ့ၣ်သိး မ့ၢ် ခီပညီဒ်မး ခီပညီလၢ ပဝဲတၢ်အိၣ်ဖှိၣ်ဖိသ့ၣ်တဖၣ် မ့ၢ် တၢ်ရ့ဒိၣ်ကတၢၢ် တၢ်ဘၣ်ဒုးနၢ်ပၢၢ်အီၤ, မ့ၢ် မ့ၢ် အဝဲဒၣ်ပကၠီသရၣ်ဟ့ၣ်ဂံၢ်ဟ့ၣ်ဘါဝဲ တဲပၠးဝဲန့ၣ် ပနၢ်ပၢၢ်လီၤ. အဝဲဒၣ် ပမ့ၢ်သ့ၣ်ညါလီၤတၢ်မၤလၢပမၤအီၤတခါအံၤန့ၣ် မတၤတဂၤတၢ်မၤလဲၣ်န့ၣ် ပသးမံသ့လီၤ. ခီဖျိလၢပတသ့ၣ်ညါအဃိန့ၣ် ပအဲၣ်ဒိးလၢပှၤကစံးထီၣ်ပတြၢၤပှၤန့ၣ် ပတသးမံနီတဘျီဘၣ်. ပမ့ၢ်တန့ၢ်ဘၣ်တၢ်ခွဲးတၢ်ယာ်လၢအဂ့ၢ်န့ၣ် တၢ်ရ့ဒိၣ်အီၤ ပကဘၣ်ဒုးသ့ၣ်ညါလီၤပသးလၢ ကဲပမၤမတၤတဂၤတၢ်လဲၣ်. ဒီးအဂၤတခါန့ၣ် တၢ်အဲၣ် အလံာ်စီဆှံအဆၢလၢမ့ၢ် 1 ကရံၣ်သူး 13 အံၤန့ၣ် ဘၣ်ထွဲဒီးတၢ်အိၣ်ဖှိၣ်ဖိဒ်လဲၣ်. ခီဖျိလံာ် 1 ကရံၣ်သူး 13 အပူၤန့ၣ် ပကဖးစၢ်ကွၢ် အဝဲဘၣ်ထွဲလိာ်သးဒီးတၢ်အိၣ်ဖှိၣ်ဖိသ့ၣ်တဖၣ်ဒ်လဲၣ်. လၢတၢ်အိၣ်ဖှိၣ်ပူၤန့ၣ် တၢ်အဲၣ်မ့ၢ်တအိၣ်ဘၣ်န့ၣ် တၢ်ကမၤအသးဒ်လဲၣ်. ဒီးတၢ်အဲၣ်မ့ၢ်အိၣ်န့ၣ် တၢ်ကမၤစ့ၢ်ကီးအသးဒ်လဲၣ်. အဝဲတခါဒ်ဆိကမိၣ်ပသ့ၣ်ညါလီၤ. 1 ကရံၣ်သူး 13 အဆၢဖိ 4 ဒီးဆူညါန့ၣ် ပာ်ဖျါထီၣ်ဝဲဒၣ် သကဲးပဝးမနုၤသ့ၣ်တဖၣ်လၢအဘၣ်ထွဲဒီးတၢ်အိၣ်ဖှိၣ်ဖိသ့ၣ်တဖၣ်ကဘၣ်အိၣ်ဝဲဒၣ်န့ၣ် 1 ကရံၣ်သူးအဆၢဒိၣ် 13 အဆၢဖိ 8 န့ၣ်တဲဒၣ်, sorry, အဆၢဖိ 4 န့ၣ် တုၤလၢ 8 န့ၣ်, တၢ်အဲၣ်တၢ်ကွံဝံသးစူၤတၢ်ဃဲးဃဲး, ဒီးမၤဂ့ၤတၢ်, တၢ်အဲၣ်တၢ်ကွံတသးကါဘၣ်တၢ်ဘၣ်, တပာ်ဘၣ်အသးကဖၢလၢၤဘၣ်, တပာ်ထီၣ်ထီဘၣ်အသးဘၣ်, တမၤဘၣ်တၢ်တဂ့ၤတဘၣ်န့ၣ်ဘၣ်, တဃုဘၣ်အတၢ်ဒၣ်ဝဲဘၣ်, အသးတဒိၣ်ထီၣ်ဘၣ်, တဆိကမိၣ်ဘၣ်တၢ်အၢတၢ်သီဘၣ်, အသးတခုဘၣ်လၢတၢ်တတီတလိၤအပူၤဘၣ်, မ့မ့ၢ်သးခုဝဲလၢတၢ်မ့ၢ်တၢ်တီအပူၤလီၤ. တိတၢ်ခဲလၢာ်, နာ်တၢ်ခဲလၢာ်, မုၢ်လၢ်တၢ်ခဲလၢာ်, ဝံသးစူၤတၢ်ခဲလၢာ်လီၤ. တၢ်အဲၣ်တၢ်ကွံန့ၣ်တလီၤတူာ်လီၤကာ်ဘၣ်. အဝဲန့ၣ် တၢ်သ့ၣ်တဖၣ်အံၤမ့ၢ်အိၣ်လၢတၢ်အိၣ်ဖှိၣ်ပူၤန့ၣ် သုဆိကမိၣ်တၢ်အိၣ်ဖှိၣ်န့ၣ် ကမၤအသးဒ်လဲၣ်. ကမုာ်လီၤမ့ၢ်ဧါ. မုာ်, ဂ့ၤ. ဒီးတၢ်အိၣ်ဖှိၣ်န့ၣ် ကြၢးမ့ၢ်ဝဲဒၣ်တၢ်ဒ်န့ၣ်လီၤ. ဘၣ်မနုၤအဃိလဲၣ်, မ့ၢ်ခရံာ်တၢ်အိၣ်ဖှိၣ်အဃိန့ၣ် ကဘၣ်သူၣ်လီၤအသးလၢ ကစၢ်ယွၤကလုၢ်ကထါတၢ်မ့ၢ်တၢ်တီအဖီခိၣ်လီၤ. တၢ်အိၣ်ဖှိၣ်ဖိကိးဂၤဒဲးကဘၣ်အိၣ်ဒီးတၢ်သကဲးပဝးအံၤန့ၣ်လီၤ. ဒီးတၢ်သ့ၣ်တဖၣ်အံၤမ့ၢ်တအိၣ်ခီန့ၣ် တၢ်ကမၤအသးဒ်လဲၣ်. တၢ်ဘံဘူစၢၤသၢအိၣ်လီၤမ့ၢ်ဧါ. ပတဲလီၤတအိၣ်လၢၤဘၣ်. တၢ်သ့ၣ်တဖၣ်အံၤမ့ၢ်တအိၣ်အဃိန့ၣ် ပကဘၣ်ဒုးအိၣ်ထီၣ်တၢ်သ့ၣ်တဖၣ်အံၤ လၢတၢ်အိၣ်ဖှိၣ်အပူၤန့ၣ်လီၤ. ဒီးပကဘၣ်ဒုးသ့ၣ်ညါ, မုၢ်ကန့ၣ်ပန့ၢ်ဝဲဒၣ် တၢ်စံးဆၢလၢပကဘၣ်ဒုးသ့ၣ်ညါ ကဲပမူပဒါ ပတၢ်ဖံးတၢ်မၤ ပမၤမတၤတဂၤတၢ်န့ၣ် အဒိၣ်ကတၢၢ်ပကဘၣ်သ့ၣ်ညါ တၢ်လၢပမၤဝဲန့ၣ် ပကဘၣ်သ့ၣ်ညါအီၤန့ၣ်လီၤ. ဒီးဆူမဲာ်ညါတထံၣ်တဲဒၣ် နအဲၣ်ဒိး နတၢ်အိၣ်ဖှိၣ် ဒီးပှၤလၢအအိၣ်လၢ ဒီးပှၤလၢအအိၣ်လၢတၢ်အိၣ်ဖှိၣ်ပူၤတဖၣ်န့ၣ်, နအဲၣ်နတၢ်အိၣ်ဖှိၣ် ဒီးပှၤလၢအအိၣ်လၢနတၢ်အိၣ်ဖှိၣ်အပူၤတဖၣ်န့ၣ် ကစီဒီဧါ. တၢ်သံကွၢ်တထံၣ်အံၤဒုဒီး, ပှၤလၢအအိၣ်လၢတၢ်အိၣ်ဖှိၣ်အပူၤန့ၣ် ပအဲၣ်အီၤကစီဒီဧါ. ပတၢ်အိၣ်ဖှိၣ်ဒုးအါတက့ၢ်ပကစံးဆၢလၢပအဲၣ်လီၤ. လၢပှၤလၢအအိၣ်လၢတၢ်အိၣ်ဖှိၣ်ပူၤသ့ၣ်တဖၣ်ဒုး ပအဲၣ်အီၤကစီဒီဧါ. လၢတၢ်အိၣ်ဖှိၣ်ပူၤန့ၣ် တၢ်အိၣ်ဖှိၣ်အဆံးဒုးကကိညါနီၤ, တၢ်အိၣ်ဖှိၣ်မ့ၢ်တိၢ်န့ၣ်, ဘၣ်သ့ၣ်သ့ၣ်တၢ်အိၣ်ဖှိၣ်ဖိတနီၤနီၤန့ၣ် အဝဲကွၢ်လိာ်သးတလိၤဘၣ်အိၣ်, မ့ၢ်ဧါ. ခီပညီတၢ်အိၣ်ဖှိၣ်ဖိလၢတဒူၣ်ဒီးလၢန့ၣ်တဒူၣ်န့ၣ် အကွၢ်လိာ်သးတလိၤဘၣ်အိၣ်န့ၣ်, မနုၤအိၣ်ဘူးလၢတၢ်အိၣ်ဖှိၣ်အပူၤတဖုဖုစ့ၢ်ကီးန့ၣ်, အိၣ်နီၤ. တၢ်ပှၤဟီၣ်ခိၣ်ဖိဝဲနီၤ ကဘၣ်အိၣ်ဝဲလဲၣ်. နာ်က့န့ၣ် ဒ်သိးကစၢ်ခရံာ်အီၤဒုးတဲဒၣ် ပျၢ်ပှၤအသိးန့ၣ် ပဝဲကဘၣ်ပျၢ်လိာ်သးကဒဲကဒဲ. အဃိန့ၣ် တဲဒၣ်တၢ်အဲၣ်တၢ်ကွံ, ပကဘၣ်အဲၣ်ပှၤလၢအိၣ်လၢပတၢ်အိၣ်ဖှိၣ်အပူၤ, မ့ၢ်တၢ်အဲၣ်အဝဲအံၤန့ၣ် ဆီၣ်တခူထီၣ်နၤလၢနကမၤတၢ်လၢတၢ်အိၣ်ဖှိၣ်ပူၤ, ဟ့ၣ်တၢ်ဘါထုကဖၣ်ကစီဒီဧါ, မ့ၢ်တၢ်ဆီၣ်တခူထီၣ်နၤလၢ တၢ်အဝဲအံၤ နကကိးလၢတၢ်အဲၣ်, တၢ်လၢအဆီၣ်တခူထီၣ်ပှၤ, ပထံၣ်ဝဲဒၣ်တၢ်အိၣ်ဖှိၣ်ဖိသ့ၣ်တဖၣ်အဲၣ်လိာ်ကွံလိာ်သးန့ၣ် ပကဆီၣ်တခူလိာ်သး, ပသးအိၣ်လၢကမၤစၢၤလိာ်သး, သးအိၣ်လၢကဘါထုကဖၣ်လိာ်န့ၢ်အဂီၢ်, သးအိၣ်လၢကတိစၢၤမၤစၢၤလိာ်သး, ကအဲၣ်လိာ်ကွံလိာ်သးန့ၣ် ကဘၣ်အိၣ်လၢတၢ်အိၣ်ဖှိၣ်ပူၤ, အဃိန့ၣ်မ့ၢ်အိၣ်လၢ ပပူၤကစီဒီလံဧါ. အဝဲပတဲထဲတၢ်အိၣ်ဖှိၣ်ဖိယိယိဖိ, မုၢ်ဆ့ၣ်မုၢ်ဂီၤလၢပမ့ၢ်တၢ်အိၣ်ဖှိၣ်ဖိတဂၤအပူၤန့ၣ် ပအိၣ်ဒီးပမူဒါသ့ၣ်တဖၣ်အံၤလီၤ. ပကဘၣ်အိၣ်ဒီးတၢ်အဲၣ်တၢ်ကွံ, ပကဘၣ်အဲၣ်တၢ်အိၣ်ဖှိၣ်ဒီးအဲၣ်ပှၤလၢအိၣ်လၢတၢ်အိၣ်ဖှိၣ်အပူၤ ဒီးမ့ၢ်အိၣ်မးဒီးနကိးလၢတၢ်အဲၣ်သ့လီၤ. တၢ်ဝဲန့ၣ်မ့ၢ်အိၣ်မးနကိးလၢတၢ်အဲၣ်သ့လီၤ. မ့ၢ်ကိးလၢတၢ်အဲၣ်မ့ၢ်သ့မးဒီး ပကိးလၢခရံာ်တၢ်အိၣ်ဖှိၣ်သ့လီၤ. ခရံာ်အံၤန့ၣ်မ့ၢ်တၢ်အဲၣ်တၢ်ကွံကစၢ်. ဆူမဲာ်ညါတထံၣ် တဲဒၣ်တၢ်ကမၤအသးဒ်လဲၣ် ဖဲတၢ်အိၣ်ဖှိၣ်ဖိသ့ၣ်တဖၣ် ဟ့ၣ်တၢ်ကိးဂၤ မၤသကိးတၢ်ကိးဂၤ လၢတၢ်အိၣ်ဖှိၣ်ပူၤန့ၣ် ဒ်သိးဒီးတၢ်အဝဲန့ၣ်ကမၤအသးန့ၣ် နလိၣ်ဘၣ်တၢ်မနုၤတဖၣ်လဲၣ်. ခီပညီတၢ်အိၣ်ဖှိၣ်ဖိသ့ၣ်တဖၣ် မ့ၢ်ဟ့ၣ်မၤဘူၣ်တၢ်ကိးဂၤ မ့ၢ်မၤသကိးတၢ်ကိးဒံးဒၣ်န့ၣ် တၢ်အိၣ်ဖှိၣ်ပူၤန့ၣ် တၢ်ကမၤအသးဒ်လဲၣ်. တၢ်ဒိၣ်ထီၣ်ထီထီၣ်အိၣ်ဝဲလီၤ. တၢ်ကစၢ်ယွၤအလၤကပီၤအိၣ်ဖျါထီၣ်ဝဲလီၤ. အဃိန့ၣ် ဒ်သိးဒီးတၢ်ဝဲအံၤကမၤအသးအဂီၢ်န့ၣ် ပကမၤဒ်လဲၣ်. တၢ်ဂ့ၢ်ကီ ဘၣ်ဆီၣ်လီၤသး, ဘၣ်ပျၢ်လိာ်သးတၢ်ကမၣ်, ဒီးဘၣ်ဆီၣ်တဟ့ၣ်ဂံၢ်ဟ့ၣ်ဘါလိာ်သး ဒုးနၢ်ပၢၢ်လိာ်သးမ့ၢ်ဧါ. အဃိန့ၣ် တၢ်ဝဲကအိၣ်ထီၣ်အဂီၢ်န့ၣ် ပကဘၣ်ဆီၣ်လီၤသး, ပကဘၣ်ဟ့ၣ်ဂံၢ်ဟ့ၣ်ဘါလိာ်သး, ပကဘၣ်မၤစၢၤလိာ်သး ပလိၣ်ဘၣ်တမ့ၢ်ဧါ, ပလိၣ်ဘၣ်လၢတၢ်အိၣ်ဖှိၣ်ဖိသ့ၣ်တဖၣ်ကအဲၣ်လိာ်ကွံလိာ်သး ကမၤသကိးတၢ်, ဒီးကမၤဟ့ၣ်တၢ်လၢတၢ်အိၣ်ဖှိၣ်ပူၤ, တၢ်ဟ့ၣ်တမ့ၢ်ထဲတၢ်မၤဘူၣ်ဘၣ်, တၢ်ဟ့ၣ်လီၤတၢ်သ့တၢ်လၢ်, တၢ်ဟ့ၣ်လီၤ အဝဲ တၢ်ဆၢကတီၢ်, တၢ်ဟ့ၣ်လီၤဝဲဒၣ် နီၢ်ခိဂံၢ်ဘါသ့ၣ်တဖၣ် မ့ၢ်ဝဲဒၣ်တၢ်ဟ့ၣ်လၢတၢ်အိၣ်ဖှိၣ်အဂီၢ် ပဟ့ၣ်ထဲတၢ်မၤဘူၣ်တခါတဝံၤဘၣ်. ဆိကမိၣ်ပဟ့ၣ်မၤဘူၣ်တၢ်ဒီးဝံၤဒုဒီး ပှၤဟဲဟ့ၣ်လီၤအနီၢ်ခိဂံၢ်ဘါမ့ၢ်တအိၣ်န့ၣ် ကကဲထီၣ်, ကဲထီၣ်ဘၣ်နီၤ. အဒိခဲအံၤဒ်သိးပှၤတူၢ်လိာ်ဝဲဒၣ်, ပှၤတူၢ်လိာ်ပှၤခဲအံၤ ကဲပှၤအိၣ်လီၤဟဲမၤဘူၣ်တၢ်လီၤ, နလဲၤမုၢ်ထူၣ်ခါ နလဲၤအီၣ်လၢစ့ dollar ဒုးနမၤတမ့ၢ်ဘၣ်နီၤ. ပှၤကဘၣ်ကတဲာ်ကတီၤ ပှၤကဘၣ်ဖီ ပှၤကဘၣ်ဟ့ၣ်လီၤတၢ်ဆၢကတီၢ် ဟ့ၣ်လီၤဂံၢ်ဘါ ဟ့ၣ်လီၤတၢ်လၢ်အိၣ်မးဒီး ပှၤလၢအမၤဘူၣ်တၢ်အံၤန့ၣ် ကဲထီၣ်ဝဲဒၣ်တၢ်အီၣ်လီၤ. ပအီၣ်ဘၣ်ပသူဘၣ်လီၤ. ဒ်န့ၣ်အသိးလီၤ. ပကတဲတ့ၢ်မး တၢ်ခဲလၢာ်ခဲဆ့န့ၣ် ပဘၣ်မၤသကိးတၢ်န့ၣ်လီၤ. တဲနမ့ၢ်သးအိၣ် မ့ၢ်နသးအိၣ်သံကွၢ်တၢ်သံကွၢ်လၢ ဒ်သိးဒီးယကမၤစၢၤယတၢ်အိၣ်ဖှိၣ် ကသ့အဂ့ၤကတၢၢ်န့ၣ် ယကဘၣ်မၤဒ်လဲၣ်. ခီပညီနဘၣ်လဲၤသံကွၢ်နတၢ်အိၣ်ဖှိၣ်သရၣ်န့ၣ် ဒ်သိးယအဲၣ်ဒိးမၤသကိးတၢ်ဒီးတၢ်အိၣ်ဖှိၣ်လီၤ ယအဲၣ်ဒိး တၢ်အဂ့ၤကတၢၢ် တၢ်လီၢ်အဂ့ၤကတၢၢ်လၢနကဟ့ၣ်ယၤန့ၣ်မ့ၢ်တၢ်မနုၤလဲၣ်. တၢ်သ့တၢ်လၢ်လၢနထံၣ်လၢ ယမၤကသ့န့ၣ် ယမၤကဘၣ်န့ၣ် အိၣ်တၢ်မနုၤလဲၣ်. နမ့ၢ်သးအိၣ်သံကွၢ်န့ၣ် ဆိကမိၣ် တၢ်အိၣ်ဖှိၣ်သရၣ်နာ်က့န့ၣ် အဝဲကတဲပၠးနၤလီၤ. ကကွၢ်လီၤညီနမဲာ်ဒီး ကတဲနၤ နတကျိးဘၣ် နလိၣ်နမၤဘၣ်ဒီး ယဆိကမိၣ်တအိၣ်နီတဂၤဘၣ်. မ့ၢ်ဧါ. လၢပတၢ်တဲသကိးနီၣ်ဂံၢ် 1 ဖီခိၣ် လဲၤညီတနၣ်ရံၣ်ဘျဲၣ်ဒီး အဃိန့ၣ်ဒုဒီး တၢ်သံကွၢ်အိၣ်တမံၤမံၤဧါဖဲအံၤန့ၣ် လၢပအဲၣ်ဒိးတဲသကိး ပ feedback ဒီးတၢ်လၢပအဲၣ်ဒိး ပာ်ဖျါထီၣ်န့ၣ် အိၣ်တမံၤမံၤဧါ. ပအဲၣ်ဒိးတဲအါထီၣ် ပအဲၣ်ဒိး comment အါထီၣ်ဖဲ နီၣ်ဂံၢ် 1 အံၤန့ၣ် ယကမ့ၢ်တၢ်အိၣ်ဖှိၣ်ဖိလၢအဟူးအဂဲၤတဂၤလီၤန့ၣ် လၢပလိၣ်ဘၣ်တဲအါထီၣ် ပလိၣ်ဘၣ်ပာ်ဖျါအါထီၣ် ပလိၣ်ဘၣ် အဲၣ်ဒိးတဲန့ၣ် မ့ၢ်အိၣ်ဒီး ပကဟံးန့ၢ်တၢ်ဆၢကတီၢ်တစဲးဖိနီၤ ပတဲသ့လီၤ. မ့ၢ် မ့ၢ်အဘၣ်လီၤ အဂ့ၤဒိၣ်မးနီၤ. အဃိန့ၣ် ပမၤလိသကိး ပတဲသကိးမးဒီးပနၢ်ပၢၢ်အါထီၣ်, သုနၢ်ပၢၢ်အါထီၣ်တၢ်တမံၤမံၤစ့ၢ်ကီးလၢ တၢ်ဂ့ၢ်ခိၣ်တီခီၣ်ထံးတခါအံၤ ဒီးလၢပသရၣ်လၢပာ်ဖျါထီၣ်ဝဲန့ၣ် ပသရၣ်အမံၤဒ်လဲၣ် သရၣ် ယိၤၡူ, သရၣ်ယိၤၡူ မုၢ်ကၢၢ်န့ၣ် အဝဲတဲတၢ်လၢအရ့ဒိၣ်န့ၣ် ဒ်သိးပအဲၣ်ဒိးလၢတၢ်အိၣ်ဖှိၣ်ဖိသ့ၣ်တဖၣ် ကဒိၣ်ထီၣ်ကထီထီၣ် ပဘၣ်ဒုးသ့ၣ်ညါအီၤလၢတၢ်မၤဝဲန့ၣ် ပမၤမတၤအတၢ်မၤလဲၣ်, ပဘၣ်သ့ၣ်ညါစ့ၢ်ကီးပမူပဒါ ပတၢ်ဖံးတၢ်မၤ ပမၤမတၤအတၢ်လဲၣ်, အန့ၣ် မ့ၢ်တၢ်လၢအရ့ဒိၣ် ပမ့ၢ်သ့ၣ်ညါမးဒီးပမၤမုာ်လီၤ. ပမ့ၢ်တသ့ၣ်ညါန့ၣ် ပမၤကၢၢ်ခုကၢၢ်ခုလီၤ. ဒီးအဂၤတခါန့ၣ် မ့ၢ်တၢ်အရ့ဒိၣ်လၢပဘၣ်ကွၢ်ဆၢၣ်မဲာ်လၢဆၢကတီၢ်ခဲအံၤ တၢ်လၢအတာ်တၢ်ဒီးပှၤ ပဖိပလံၤသ့ၣ်တဖၣ်အံၤန့ၣ် ဆူမဲာ်ညါန့ၣ် ကဘၣ်ကဲထီၣ်တၢ်အိၣ်ဖှိၣ်နီၤ. သရိာ်လၢပပှ့ၤန့ၣ် သုတဘၣ်တၢ်ပာ်လီၤဆါအီၤတဂ့ၤအဂီၢ်န့ၣ် ပှၤသ့ၣ်တဖၣ်အံၤန့ၣ် ကဘၣ်ဟံးထီၣ်က့ၤမူဒါမ့ၢ်ဧါ. အဃိန့ၣ် ခီပညီတၢ်လၢအတာ်ဒီးပှၤန့ၣ် ခဲအံၤန့ၣ် ကစၢ်ခရံာ်ဒီးပကျိာ် မ့ၢ်ဧါ. ကစၢ်ခရံာ်ဒီးပကျိာ်န့ၣ် အဝဲန့ၣ် လၢခဲအံၤယမၤသကိးတၢ်ဒီးကီၢ်လီၤဝါသ့ၣ်တဖၣ်ဒီးအဝဲဒၣ်လၢ international အဝဲဒၣ် church family န့ၣ် အိၣ်ဝဲဒၣ် နာ်က့န့ၣ် အဝဲဒၣ်သံကွၢ်ပှၤစ့ၢ်ကီး ကီၢ်လီၤဝါသ့ၣ်ညါဝဲတၢ်လၢအတာ်တၢ်ဒီးပှၤခဲအံၤန့ၣ် ပှၤဖိပလံၤန့ၣ် ကျိာ်သ့ၣ်တဖၣ်အံၤန့ၣ် တာ်တၢ်ဒီးပှၤ. ဘၣ်မနုၤအဃိလဲၣ် ပမ့ၢ်လီၤကီပကျိာ်န့ၣ် ကစၢ်ခရံာ်လီၤမၢ်သ့ မ့ၢ်ဧါ. ဘၣ်မနုၤအဃိလဲၣ် ပမ့ၢ်လီၤကီကစၢ်ခရံာ်န့ၣ် ဘၣ်သ့ၣ်သ့ၣ်ပကျိာ်တလီၤမၢ်ဘၣ်. ပှၤအံၣ်စရ့လးဖိသ့ၣ်တဖၣ်န့ၣ် ဟံးဃာ်ဝဲဒၣ်ကစၢ်ယွၤအတၢ်အၢၣ်လီၤအီလီၤန့ၣ် ဟးအိၣ်ဖဲလဲၣ်န့ၣ် အကျိာ်တလီၤမၢ်ဘၣ်. ကစၢ်ယွၤမ့ၢ်လီၤမၢ်န့ၢ်ပှၤန့ၣ် ပကျိာ်အိၣ်နာ်က့ပလီၤမၢ်တၢ်တၢ်လီၤ. ကစၢ်ယွၤမ့ၢ်အိၣ်န့ၣ် ပကျိာ်မ့ၢ်တအိၣ်နာ်က့ပတလီၤမၢ်ဘၣ်. နာ်က့န့ၣ် ပကျိာ်န့ၣ်တၢ်ရ့ဒိၣ်နာ်က့န့ၣ် ကစၢ်ယွၤတဲဒၣ် နမ့ၢ်န့ၢ်ဘၣ်ကစၢ်ယွၤန့ၣ် နန့ၢ်ဘၣ်တၢ်ခဲလၢာ်လီၤ. အဃိန့ၣ် မ့ၢ်တၢ်တခါလၢပဘၣ်ပဲာ်ထံနီၤဖးအီၤ. နာ်သက့န့ၣ် တၢခံသၢန့ၣ် မ့ၢ်တၢ်လၢအတာ်တၢ်ဒီးပှၤ ဟဲကွၢ်ဆၢၣ်မဲာ်ပှၤ ကဲနကဃုထၢနကျိာ် နကဃုထၢကစၢ်ယွၤ. နာ်က့လၢပဝဲပှၤခရံာ်ဖိဒုဒီး ကစၢ်ယွၤဒုအရ့ဒိၣ် ပကဘၣ်ဃုထၢန့ၣ် ပသ့ၣ်ညါလံ. နာ်က့ပကသိၣ်လိပဖိပလံၤန့ၣ် တၢ်ကဘၣ်မၤန့ၢ်ဝဲအဆိကတၢၢ်တခါန့ၣ် ကဘၣ်မၤန့ၢ်ဝဲဒၣ်ကစၢ်ယွၤလီၤ. ခံခါတခါမးပကျိာ် လၢယၤတဂၤယတၢ်ထံၣ်မး ဒီးယဟ့ၣ်တ့ၢ်တၢ်စံးဆၢလၢ ပှၤလၢအသံကွၢ်ယၤလၢ International Church Family န့ၣ် အဝဲဒၣ် ပတဲအီၤ ပကဟံးဆိလၢကစၢ်ခရံာ် ပကဒုးဒိၣ်ထီၣ်လၢတၢ်သးခုကစီၣ်ဝံၤမးဒီး ကျိာ်န့ၣ် ပကမၤလၢ ခံခါတခါမး. အဃိန့ၣ် နီၣ်ဂံၢ်တၢန့ၣ် နပာ်လီၤသ့တၢ်တခါလီၤ.